ပစံးဘျုးကစၢ်ယွၤဒိၣ်မး, ကစၢ်အကလုၢ်ကထါသိၣ်လိပှၤ မ့ၢ်ယွၤအဘျုးအဖှိၣ်, အသးတတူာ်ဘၣ်သတးဒီး ပတတုၤဆူတၢ်ဟးဂူာ်ဟးဂီၤဘၣ်. ကစၢ်ယွၤအတၢ်အၢၣ်လီၤအီလီၤအိၣ်ဝဲဒၣ်လၢအဘျုးအဖှိၣ်အသီ အိၣ်ကတဲာ်ကတီၤအသး ထီဘိတဘိယူၢ်ဃီလၢပဝဲတဂၤဒီးကိးဂၤဒဲးအဂီၢ်န့ၣ်လီၤ. အဃိဒီးတဟါညါအံၤန့ၣ် တချုးလၢပစးထီၣ်ဒံးပတၢ်ဘူၣ်တၢ်ဘါဒံးဘၣ်ဒီး ပကစးထီၣ်ဆိလၢတၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤလၢအဆိကတၢၢ်လီၤ. ပှၤကွဲးထါလၢလံာ်ထါစံးထီၣ်ပတြၢၤအယုၢ် 100 အဆၢဖိ 5 န့ၣ်သိၣ်လိပှၤအဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. ယွၤလၢပဘါအီၤတဂၤအံၤန့ၣ်မ့ၢ်ယွၤလၢအဂ့ၤဝဲဒၣ်ဒိၣ်နီၢ်မးအဃိဒီး အလီၢ်စဲဃဲးလၢပဘၣ်စံးထီၣ်ပတြၢၤအီၤန့ၣ်လီၤ. အဃိဒီးတဟါညါအံၤန့ၣ် ဃုာ်ဒီးသူၣ်ဘီၣ်သးစၢ်သ့ၣ်တဖၣ် ပကသးဝံၣ်စံးထီၣ်ပတြၢၤသိးကစၢ်ယွၤန့ၣ်လီၤ. ပဝဲလၢပဂဲၤဆၢထၢၣ်ကဲဒီးပဂဲၤဆၢထၢၣ်န့ၢ်သ့ၣ်တဖၣ် မ်ပှၤတနီၤနီၤအိၣ်ဒီးခီၣ်ဆၢဆါဒီးခီၣ်လ့ၢ်ခိၣ်ဆါအဃိဒီး ဂဲၤထၢၣ်တန့ၢ်တကဲသ့ၣ်တဖၣ်စ့ၢ်ကီးဘၣ်သ့ၣ်သ့ၣ်ကအိၣ်ဝဲဒၣ်. ပဆ့ၣ်နီၤဒီးသးဝံၣ်စံးထီၣ်ပတြၢၤကစၢ်ယွၤသ့န့ၣ်လီၤ. တၢ်နီၢ်နီၢ်တၢ်အခံအလဲမ့ၢ်ဒၣ် ပကစံးထီၣ်ပတြၢၤကစၢ်ယွၤလၢပသးဒီတဖျၢၣ်ညါလီၤ. အဃိဒီး ကွဲမုာ်ဘၣ်ပပုၢ်သးစၢ်သ့ၣ်တဖၣ်, ပပုၢ်ဒ့မုၣ်နဂ့ၢ်ဖီ, ပပုၢ်ဒ့မုၣ်ခွဲးဖီသ့ၣ်တဖၣ်လၢကဟဲဒီးတီခိၣ်ရိၣ်မဲ လၢတၢ်စံးထီၣ်ပတြၢၤကစၢ်ယွၤလၢတဟါညါအံၤန့ၣ်လီၤ. တၢ်သးဝံၣ်အိၣ်ဒၣ်ခံယုၢ်လီၤ. တၢ်သးဝံၣ်အိၣ်ဒၣ်ခံယုၢ်လီၤ. တၢ်သးဝံၣ်အဆိကတၢၢ်တယုၢ်န့ၣ် မ့ၢ်ဝဲဒၣ် ယ့ၣ်ၡူးန့ၣ်လီၤ. ပကသးဝံၣ်ဒီးစံးထီၣ်ပတြၢၤသိးပကစၢ် လၢတၢ်သးဝံၣ်အဆိကတၢၢ်တယုၢ်လၢအမ့ၢ်ယ့ၣ်ၡူးန့ၣ်လီၤ. ပအိၣ်မူလၢဟီၣ်ခိၣ်ဒီး ပလဲၤတၢ်ပတၢ်တသ့ဘၣ်, ပကဘၣ်အၢၣ်လီၤလီၤ. တနံၤညါအံၤပှၤလၢအဆှၢပှၤလၢအမ့ၢ်ကျဲ တၢ်မ့ၢ်တၢ်တီဒီးတၢ်မူ လၢအမ့ၢ်ကစၢ်ခရံာ်အံၤ ပကသ့ၣ်နီၣ်အီၤ, ဒီးပကပျဲဝဲဒၣ်ဆှၢပှၤ လၢပသးသမူအတၢ်လဲၤသ့ၣ်တဖၣ်အပူၤ, တုၤလၢတၢ်အိၣ်မူ တၢ်လၢတၢ်ပှဲၤတစုန့ၣ်တက့ၢ်. ပကသးဝံၣ်လၢခံဆၢတဆၢ. ဆိၣ်ဂ့ၤအိၣ်အါမး, ပဝံဘၣ်ဆၣ် လၢပတၢ်တသ့ဘၣ်, ပသးမ့ၢ်ဆၢ ပသးပကျဲ ပကပူၤဖျဲး တၢ်ပျံၤအလီၢ်, ပကပူၤဖျဲး တၢ်ပျံၤအလီၢ်. တနံၤညါအံၤထဲဒၣ် ပကစၢ်မ့ၢ်ဆှၢပှၤမးဒီး ပကပူၤဖျဲးလၢတၢ်ပျံၤအလီၢ်လီၤ. အဃိဒီး ပစံးဘျုးဘၣ်ယွၤအပှၤဂီၢ်မုၢ်သ့ၣ်တဖၣ်လၢသးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. တၢ်သးဝံၣ်ခံယုၢ်တယုၢ် မ့ၢ်ဒၣ် ပကဟ့ၣ်ဂံၢ်ဟ့ၣ်ဘါလီၤပသး ဒီးပနီၢ်ကစၢ်ဒၣ်ဝဲလီၤ. တနံၤညါအံၤ သးသမူအတၢ်လဲၤခီဖျိလၢပဘၣ်လဲၤခီဖျိအံၤန့ၣ် ပှဲၤမးဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဝံတၢ်ယိးအဃၢအစူၢ်သ့ၣ်တဖၣ်လီၤ. တနံၤညါအံၤ ပကပာ်ထီၣ်လၢမတၤအလိၤလဲၣ်. ပကပာ်ထီၣ်လၢပဟံၣ်ဖိဃီဖိ ပဒူၣ်ဖိထၢဖိ ပခိၣ်ပဃၢၤအလိၤဧါ, တန့ၢ်ဘၣ်. မတၤမးတတူၢ်လိာ်ပှၤဘၣ်. တနံၤညါပှၤလၢအတူၢ်လိာ်ပှၤဒီးကွဲမုာ်ပှၤလၢပကပာ်ထီၣ်ပတၢ်ဝံတၢ်ယိးအဃၢအစူၢ်သ့ၣ်တဖၣ် ထဲဒၣ် ပခိၣ်သးဘိယ့ၣ်ၡူးခရံာ်န့ၣ်လီၤ. အဃိဒီးတနံၤညါအံၤ ကယဲၢ်မ့ၢ်ပတၢ်ဘၣ်ယိၣ်ဘၣ်ဘီ ပတၢ်ဝံတၢ်ယိး ပကပာ်ထီၣ်သကိးလၢ ကစၢ်ယွၤအလိၤ, ပကသးဝံၣ် တၢ်သးဝံၣ်ခံယုၢ်ဒီးအကတၢၢ်တယုၢ် ခိၣ်တီစံးဘၣ်ပှၤလၢအမ့ၢ်ဝဲဒၣ် ပာ်ထီၣ်နဲန့ၣ်လီၤ. တၢ်မုၢ်တၢ်လၢ်, တၢ်မုၢ်တၢ်လၢ်ဃုထံၣ်မၤဘှံးနၤ, မ့ၢ်နလီၤဝါလၢနတၢ်ပာ်လီၤ, ခရံာ်ကစၢ်အိၣ်ခိးနၤလၢကမၤလၢ နတၢ်ဆူးတၢ်ဆါ တၢ်ကိၢ်ဂီၤခဲလၢာ်, ပာ်ထီၣ်နဲ, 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 လၢယ့ၣ်ၡူး ပာ်ထီၣ်နဲ, အဝဲကမၤမုာ်က့ၤနၤ သးဘၣ်ဘီ, ပာ်ထီၣ်နဲ, ပာ်ထီၣ်နဲ, လၢယ့ၣ်ၡူး ပာ်ထီၣ်နဲ, အဝဲကဟ့ၣ်က့ၤနၤလၢ တၢ်သးမုာ်. တနံၤညါအံၤ ပလိၣ်ဘၣ်တၢ်သးမုာ်ဧါ, ပလိၣ်ဘၣ်တၢ်သးခုဧါ, ပအဲၣ်ဒိးထူၣ်ဖျဲးလၢကယဲၢ်မ့ၢ် တနံၤညါတၢ်ဝံတၢ်ယိးအဃၢအစူၢ်ဧါ, ပာ်ထီၣ်ပတၢ်ကီတၢ်ခဲတၢ်ဝံတၢ်ယိး လၢပကစၢ်အလိၤန့ၣ်တက့ၢ်. အသးအိၣ်ပှၤဒိၣ်နီၢ်မးန့ၣ်လီၤ. အဃိဒီး စးထီၣ်တနံၤဒီးဆူညါပကပာ်ထီၣ် ပတၢ်ဂ့ၢ်ကီ ပတၢ်ဝံတၢ်ယိးခဲလၢာ်လၢပကစၢ်အလိၤ, မၤထူၣ်ဖျဲးက့ၤပှၤလၢ ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အပူၤန့ၣ်လီၤ. နကလဲၤခီဘၣ်ကျဲလၢတၢ်ခံးကျါ, နကလဲၤခီဘၣ်ကျဲလၢတၢ်ခံးကျါ, တၢ်ကီတၢ်ခဲကတုၤအိၣ်နၤ, နသးကပှဲၤဒီးတၢ်သူၣ်ဝံၣ်သးဆၢ ဖဲနတူၢ်လိာ်ခရံာ်လၢနသးပူၤ, ပာ်ထီၣ်နဲ, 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 လၢယ့ၣ်ၡူး ပာ်ထီၣ်နဲ, အဝဲကမၤမုာ်က့ၤနၤ သးဘၣ်ဘီ, ပာ်ထီၣ်နဲ, ပာ်ထီၣ်နဲ, လၢယ့ၣ်ၡူး ပာ်ထီၣ်နဲ, အဝဲကဟ့ၣ်က့ၤနၤလၢ တၢ်သးမုာ်. ပဝဲခဲလၢာ်ပကပာ်ထီၣ်ပတၢ်ကီတၢ်ခဲသ့ၣ်တဖၣ်, ပာ်ထီၣ်နဲ, ပာ်ထီၣ်နဲ, လၢယ့ၣ်ၡူး ပာ်ထီၣ်နဲ, အဝဲကမၤမုာ်က့ၤနၤ သးဘၣ်ဘီ, ပာ်ထီၣ်နဲ, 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 လၢယ့ၣ်ၡူး ဟ့ၣ်က့ၤနၤလၢတၢ်သးမုာ်, အဝဲကဟ့ၣ်က့ၤနၤလၢတၢ်သးမုာ်. ယွၤပကစၢ်သးဘိ, တၢ်ဘျုးဒိၣ်မးလီၤ. နသ့ၣ်ညါ ပဝဲသ့ၣ်တဖၣ် ပအိၣ်ဒီးတၢ်ကီတၢ်ခဲ, ပအိၣ်ဒီးပတၢ်ဂ့ၢ်ကီခဲသ့ၣ်တဖၣ်, ပအိၣ်ဒီးပတၢ်တဘၣ်လီၢ်ဘၣ်စးသ့ၣ်တဖၣ်, ပအိၣ်ဒီးပတၢ်ဝံတၢ်ယိးသ့ၣ်တဖၣ်, ကစၢ်ဧၢ, တဘျီဘျီ ပနီၢ်ကစၢ်ဒၣ်လဲာ် ပတသ့ၣ်ညါဘၣ်. ဘၣ်ဆၣ်ကစၢ်ဧၢ နသ့ၣ်ညါ, နကွဲပှၤ, ဒီးနပျဲလၢပကပာ်ထီၣ်တၢ်ဝံတၢ်ယိးအဃၢအစူၣ်သ့ၣ်တဖၣ်လၢနလိၤ, ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. မ့မ့ၢ်ဒၣ်ထဲပဂံၢ်ပဘါ ပတၢ်ကူၣ်ထီၣ်ဖးလီၤ ပတၢ်ဆိကမိၣ်သ့ၣ်တဖၣ်ဒုး တသ့တန့ၢ်ဘၣ်. ပကလီၤဘျၢဒၣ်လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤလီၤ. ဘၣ်ဆၣ်ကစၢ်သးဘိယွၤဧၢ, တဟါညါအံၤ တၢ်သးဝံၣ်လၢပစံးထီၣ်ပတြၢၤနၤအပူၤ ဒီးဟ့ၣ်ပှၤတၢ်သိၣ်လိလီၤ. ပသးသမူအတၢ်လဲၤ မ်ပသုတကွၢ်တၢ်ကီတၢ်ခဲဒီး ပကကွၢ်ဆူကစၢ်ခရံာ်အိၣ်လိၤလိၤ, ဒီးကဟ့ၣ်က့ၤပှၤလၢတၢ်သးမုာ်အဃိဒီး တၢ်ဘျုးဒိၣ်မး မ်ယွၤအမံၤဘၣ်တၢ်စံးထီၣ်ပတြၢၤ အတၢ်မၤလၤကပီၤ စိၤစိၤဃၣ်ဃၣ်တုၤလၢတၢ်လၢတၢ်ပှဲၤတစုတက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, တဟါညါအံၤ ပသးခုဒိၣ်မးလၢပန့ၢ်ဘၣ်တၢ်အခွဲးလၢပကစံးထီၣ်ပတြၢၤမၤလၤကပီၤဘၣ်နၤအဃိလီၤ. တမ့ၢ်ထဲဆၢကတီၢ်နၣ်ရံၣ်ခဲအံၤဘၣ်, တမ့ၢ်ထဲတၢ်ဘူၣ်တၢ်ဘါအကတီၢ်ပူၤအံၤဘၣ်, ကိးဆၢကိးကတီၢ်ဒဲးန့ၣ် သိၣ်လိပှၤဒ်သိးပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ်လၢမူဒီးစံးထီၣ်ပတြၢၤကစၢ်ယွၤ, မူဒီးဆူၣ်ထီၣ်အါထီၣ်လၢတၢ်စံးထီၣ်ပတြၢၤကစၢ်ယွၤထီဘိတဘိယူၢ်ဃီ, ကစၢ်ဧၢ, ပဟ့ၣ်လီၤအးလီၤပတၢ်အိၣ်မူခဲလၢာ်လၢနစုပူၤလီၤ. ဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါခဲလၢာ် လၢအမၤသကိးတၢ် လၢတၢ်စံးထီၣ်ပတြၢၤကစၢ်ယွၤ, လၢတၢ်ဒ့သကိးတၢ်, လၢတၢ်ကွၢ်ထွဲစၢဖီကဟၣ်ဒီးတၢ်ဒုးနဲၣ်ပှၤထါအဖျၢၣ်သ့ၣ်တဖၣ်, အဃိဒီးပှၤမၤသကိးတၢ်ခဲလၢာ် ယွၤအဘျုးအဖှိၣ်အတၢ်ဆိၣ်ဂ့ၤဒိၣ်အါအံၤ ကလီၤဘၣ်က့ၤလၢအဝဲသ့ၣ်ကိးဒံနီၢ်ဂၤဒဲးအလိၤန့ၣ်, မ့ၢ်ပတၢ်ဆၢဂ့ၤဆၢဝါဒီးသကွံာ်ကညးဆူပကစၢ်အအိၣ်လီၤ. ယွၤဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤနၤလီၤ. တၢ်အိၣ်မူတၢ်ဆၢကတီၢ်လၢအိၣ်လီၤတဲာ်ခဲလၢာ်စ့ၢ်ကီး ပဟ့ၣ်လီၤအးလီၤက့ၤလၢကစၢ်အစုပူၤလီၤ. မ့တမ့ၢ်လၢကစၢ်ပမၤတၢ်မနုၤမးတသ့တန့ၢ်ဘၣ်န့ၣ် ပအၢၣ်လီၤလၢပသးဒီတဖျၢၣ်ညါလၢလၢပှဲၤပှဲၤလီၤ. ပၢဒီးပၢၢ်က့ၤပှၤ ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ထဲလၢခရံာ်မံၤအဃိ ဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ယွၤကဆိၣ်ဂ့ၤက့ၤ ဖိမုၣ်ဖိခွါ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ဆူၣ်ဆူၣ်တီၤတီၤတက့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤ ပှၤလၢကတီခိၣ်ရိၣ်မဲန့ၢ်ပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ် မ့ၢ်ဝဲဒၣ် ပၢ်သ့ၣ်တဖၣ်န့ၣ်လီၤ. အဃိဒီး ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပှၤဘၣ်မူဘၣ်ဒါလၢအမ့ၢ်ပပၢ်သ့ၣ်တဖၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပတချုးလဲၤလၢတၢ်ဘူၣ်တၢ်ဘါဒံးဘၣ်ဒီး, ပကနၢ်ဟူဆိဘၣ်တၢ်သးဝံၣ်လၢ ပတံၤစီၤဝါ, ဒီးဖဲန့ၣ်အခါန့ၣ်န့ၣ် ပဃ့ကညးဘၣ်လၢပၢ်ကိးဒံနီၢ်ဂၤဒဲး ကဟဲထီၣ်ဟံးန့ၢ်ဘၣ်တၢ်လီၢ်လၢတၢ်မဲာ်ညါ, ဖဲလၢတၢ်သးဝံၣ်သီၣ်ထီၣ်အဆၢကတီၢ်န့ၣ်န့ၣ် ပပၢ်သ့ၣ်တဖၣ် ကဟဲထီၣ်ဟံးန့ၢ်ဘၣ်တၢ်လီၢ်လၢတၢ်မဲာ်ညါ မ့ၢ်ပတၢ်ဃ့သကွံာ်ကညးလီၤ. အဃိဒီးအဆိန့ၣ် ပကနၢ်ဟူဘၣ်တၢ်သးဝံၣ်လၢပတံၤစီၤဝါန့ၣ်လီၤ. ဒီးပီၣ်လဲၣ်ဂီၤ ပလီၢ်ခံဒီးဖးရိၣ်သုးမုၢ်, ဘၣ်လဲၤဆူလဲၣ် ဘၣ်အိၣ်ဖဲလဲၣ် မ့ၢ်တၢ်ခီခဲလၢပဂီၢ် တၢ်ဟဲဝံၤ တၢ်ဘၣ်ဖှီၣ်ဒိၣ်မး ဘၣ်ကဲထီၣ်ပှၤဘၣ်ကီခဲဖိ ထံကီၢ်တအိၣ် တၢ်ခွဲးတၢ်ယာ်တအိၣ် ဘၣ်ဆၣ်သ့ၣ်ညါ ပှၤအိၣ်ဝဲထဲတဂၤ မ့ၢ်ပှၤလၢအဲၣ်ဒိးဒိၣ် လၢနသးသမူတစိၤ ကအံးကွၢ်နၤ ကဆိၣ်ဂ့ၤနၤထီဘိ ဘၣ်မူဂ့ၤဘၣ်ဖှီၣ်ဂ့ၤ ကအိၣ်ဘူးဒီးနၤထီဘိ ပမဲာ်ညါအိၣ်ဒီးပီၣ်လဲၣ်ဂီၤ ပလီၢ်ခံဒီးဖးရိၣ်သုးမုၢ်, ဘၣ်လဲၤဆူလဲၣ် ဘၣ်အိၣ်ဖဲလဲၣ် မ့ၢ်တၢ်ခီခဲလၢပဂီၢ် တၢ်ဟဲဝံၤ တၢ်ဘၣ်ဖှီၣ်ဒိၣ်မး ဘၣ်ကဲထီၣ်ပှၤဘၣ်ကီခဲဖိ ထံကီၢ်တအိၣ် တၢ်ခွဲးတၢ်ယာ်တအိၣ် ဘၣ်ဆၣ်သ့ၣ်ညါ ပှၤအိၣ်ဝဲထဲတဂၤ မ့ၢ်ပှၤလၢအဲၣ်ဒိးဒိၣ် လၢနသးသမူတစိၤ ကွၢ်နၤ ကဆိၣ်ဂ့ၤနၤထီဘိ ဘၣ်မူဂ့ၤဘၣ်ဖှီၣ်ဂ့ၤ ကအိၣ်ဘူးဒီးနၤထီဘိ ဘၣ်ဆၣ်သ့ၣ်ညါ ပှၤအိၣ်ဝဲထဲတဂၤ မ့ၢ်ပှၤလၢအဲၣ်ဒိးဒိၣ် လၢနသးသမူတစိၤ ကအံးကွၢ်နၤ ကဆိၣ်ဂ့ၤနၤထီဘိ ဘၣ်မူဂ့ၤဘၣ်ဖှီၣ်ဂ့ၤ ကအိၣ်ဘူးဒီးနၤထီဘိ ဘၣ်မူဂ့ၤဘၣ်ဖှီၣ်ဂ့ၤ ကအိၣ်ဘူးဒီးနၤထီဘိ စံးဘျုးဘၣ်က့ၤ တံၤစီၤဝါလၢသးဝံၣ် စံးထီၣ်ပတြၢၤက့ၤကစၢ်ယွၤလၢအကလုၢ်ဖိလၢအမုာ်လီၤ. ဒီးပစံးဘျုးဘၣ်က့ၤ ပှၤဒံတၢ်ဖိကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပကလဲၤလၢတၢ်ဘူၣ်ထီၣ်ဘါထီၣ်ယွၤအတၢ်ရဲၣ်တၢ်ကျဲၤအဃိသတးဒီး ဒ်ညီနုၢ် ကျဲးစၢးကရၢအိၣ်ဒီးအမီထိၣ်အသိးဒီးန့ၣ် ပဝဲကိးဒံနီၢ်ဂၤဒဲးလၢတၢ်သးတဖျၢၣ်ဃီ ပကရူၢ်သကိး လံာ်ယိၤဟၣ်အဆၢဒိၣ် 8 အဆၢဖိ 32 မီထိၣ် ကိးဒံနီၢ်ဂၤဒဲးန့ၣ်တက့ၢ်. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. လၢခံပကနၢ်ဟူဘၣ်ကဒီးတၢ်သးဝံၣ် လၢအမ့ၢ်ဝဲဒၣ် ပဖိမုၣ်ၡၤမရံဒီးအသကိးသ့ၣ်တဖၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤ ပဖိမုၣ်ၡၤမရံ ဒီးသကိးဖိသ့ၣ်တဖၣ် လၢသးဝံၣ်စံးထီၣ်ပတြၢၤက့ၤ ကစၢ်ယွၤ လၢကလုၢ်ဖိလၢမုၢ် တဘျီဃီဟ့ၣ်ထီၣ်တၢ်လၢ်လၢတၢ်ဒ့စ့ၢ်ကီးန့ၣ်လီၤ. တဟါအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါဒုး မ့ၢ်ဝဲဒၣ်ပပၢ်သရၣ်သးဒ့လီၤ. အဃိန့ၣ်ဒီး ဒ်တဟါညါအဝဲကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါဃုထၢတ့ၢ်ဝဲဒၣ်လံာ်စီဆှံအသိး ဖျါဖဲလံာ်ထါစံးထီၣ်ပတြၢၤယူၢ် 127, ထါစံးထီၣ်ပတြၢၤယူၢ် 127 အဆၢဖိ 4 ဒီး 5 န့ၣ်, ဒ်ပျၢ်ဧိၤစှၤဧိၤအိၣ်လၢပှၤဆူၣ်အစုပူၤအသိးန့ၣ်, ပှၤသးစၢ်အဖိမ့ၢ်ဒ်န့ၣ်အသိးလီၤ. ပှၤလၢအလၢပှီၢ်ပှဲၤဒီးအီၤန့ၣ် ဘၣ်ဆိၣ်ဂ့ၤဝဲလီၤ. တုၤကတိၤတၢ်ဒီးအဒုၣ်အဒါလၢအပဲတြီပူၤဒီး အမဲာ်တဆှးဘၣ်လီၤ. ခံတီၤတတီၤန့ၣ်န့ၣ်, ဖျါဖဲဝံယၡါယၤဆၢဒိၣ် 40 အဆၢဖိ 30, 31 န့ၣ်လီၤ. ဒီးပှၤဖိသၣ်ခွါန့ၣ်ကလီၤဘှါ ဒီးတၢ်ကဘှံးအသး, ဒီးပှၤဃုထၢဖိန့ၣ်အဂံၢ်ဘါကစၢ်လီၤ. ဒီးပှၤဃုထၢဖိန့ၣ်အဂံၢ်ဘါကစၢ်လီၤ, ကစၢ်လီၤဝဲလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. ကယူာ်ထီၣ်ဒ်စ့ဒ်လံာ်အုးတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တဟါညါအံၤ ဒ်ပပၢ်သရၣ်ဃုထၢဝဲဒၣ် ထါသးဝံၣ်အသိး, ဖဲ ထါနီၣ်ဂံၢ် 151, ထါနီၣ်ဂံၢ် 151, ယဘၣ်ပလီၢ်ယသး, ယဘၣ်ပလီၢ်ယသး အိၣ်ဝဲဒၣ်လွံၢ်ဆၢလီၤ. လၢတၢ်သးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤယွၤကိးဆၢဒဲးန့ၣ်တက့ၢ်. ယဘၣ်ဒိးတၢ်မၤလိာ်, ယဘၣ်ပတြၢၤကစၢ်ယွၤ, ဒ်သိးကထီၣ်ဘၣ်လၢမုၢ်ခိၣ်, ယဘၣ်ကတီၢ်ယသး တၢ်လၢယတံၤသကိး ကဂုာ်မၤဂ့ၤအီၤ, ဒီးဒ်ကစၢ်ယွၤမၤလၢအသိး, ဘၣ်မၤသပှၢ်တၢၢ်လီၤ. ထီဘိဘၣ်ကီၢ်ယသး, ဒ်အိၣ်လၢယွၤဂီၤထံး, ဒ်သိးကပုၢ်တၢ်စံၣ်ညီၣ်ဃာ်သးအၢ, ယဘၣ်ညိကွံာ် ပာ်ထုကဖၣ်ယဲလီၤ, လီၤလုၢ်ယွၤသးထီဘိ, ယမ့ၢ်ကွၢ်လၢယလီၢ်ခံဒီး, ကကြၢးထီၣ်ဘၣ်မုၢ်ခိၣ်. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပပၢ်သရၣ်သးဒံ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. စံးဘျုးယွၤလၢသးဒီဖျၢၣ်လီၤ. ဒ်န့ၣ်အသိး စံးဘျုးဘၣ်က့ၤစ့ၢ်ကီး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအဟ့ၣ်ပဝဲပၢ်သ့ၣ်တဖၣ် လၢတၢ်ဆၢကတီၢ် ဒီးတၢ်ခွဲးတၢ်ယာ်ဒ်သိးအံၤအဃိလီၤ. မ်လၢအကျါ လၢပၢ်ခၢၣ်စး ယစံးဘျုးဘၣ်က့ၤစ့ၢ်ကီး ပဖိခွါသရၣ်ကျိာ်နီၢ်ကစၢ်ဒၣ်ဝဲ လၢဟ့ၣ်စ့ၢ်ကီးအပၢ် ပှၤဂံၢ်စၢ်ဘါစၢ် လၢတၢ်ဆၢကတီၢ် ဒ်သိးအံၤအဃိလီၤ. မ်တၢ်ဘျုးအဖီခိၣ်တၢ်ဘျုးဒိၣ်မး စံးဘျုးက့ၤပှၤစီဆှံ လၢမုၢ်ဟါဒီးကတီၢ်နၣ်ရံၣ်အံၤ လၢကစၢ်ယွၤအဂီၢ်သုမၤဂ့ၤဒိၣ်မး, မ်ဒ်န့ၣ်ဒီး သုကဒိးန့ၢ်ဘၣ်တၢ်အဂ့ၤကတၢၢ် ခီဖျိယွၤအတၢ်ဟ့ၣ်လၢအလီၤဘီလီၤမုၢ်လၢပကမူဒီးပကလဲၤကဒီးတၢ်ဆူညါန့ၣ် အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. တဟါညါအံၤ တၢ်ဂ့ၢ်ဖိလၢပှၤသးစၢ်အဂီၢ်လီၤ. ခ့ခါစိၤဆၢကတီၢ် ဒီးပှၤသးစၢ်န့ၣ်လီၤ. ခ့ခါစိၤဆၢကတီၢ် ဒီးပှၤသးစၢ် လံာ်စီဆှံတၢ်မ့ၢ်တၢ်တီ တၢတတီၤမ့ၢ်ဂ့ၤ, ခံတီၤတတီၤမ့ၢ်ဂ့ၤ, ပသရၣ်လုၢ်ဒိၣ်ပှ့ၤဒိၣ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲဝံၤလံ. ဒ်ပျၢ်ဧိၤစၢ်ဧိၤအိၣ်လၢ ပှၤအဆူၣ်အစုပူၤအသိးန့ၣ်, ပှၤသးစၢ်အဖိမ့ၢ်ဒ်န့ၣ်အသိးလီၤ. ပှၤလၢအလၢပှဲၤပှဲၤဒီးအီၤန့ၣ် ဘၣ်ဆိၣ်ဂ့ၤဝဲလီၤ. တုၤကတိၤတၢ်ဒီးဒုၣ်ဒါလၢပဲတြီပူၤဒီး အမဲာ်တစှၤဘၣ်လီၤ. တၢ်လၢပပှၤကလုာ်ပှၤကညီန့ၣ် အိၣ်လၢခ့ပူၤပှၤပူၤ, မၤဝဲမ့ၢ်ချုးအဆၢကတီၢ် ဝံထီၣ်ဒီးချံၣ်, ဝံထီၣ်ဝဲဒီး ပျၢ်ဆၣ်န့ၣ် ပၢနုာ်ဝဲလၢလၢပှဲၤအပူၤ. အဝဲအံၤန့ၣ်န့ၣ် စိၤလၢခဲအံၤဖိသၣ်သ့ၣ်တဖၣ်ဒုဒီး မ့ၢ်သုကသ့ၣ်ညါ သုတသ့ၣ်ညါ သုကထံၣ်ဘူး သုတထံၣ်ဘူး, ပဝဲဒုပထံၣ်ဘူး. ပျၢ်ဆၣ်န့ၣ် ပှၤမၤဒီးအဒံး, ပှၤမၤဒီးအကနၣ်လၢအစုဆူၣ်, အိၣ်အဘ့တဖၣ်ဘ့ၣ်, တၢ်ပၢနုာ်အီၤလၢလၢပှဲၤအပူၤ, ပျၢ်ဆၣ်န့ၣ် တၢ်ပၢနုာ်အီၤလၢလၢပှဲၤအပူၤ, ဒီးပှၤဝံထီၣ်ဒီးချံၣ်ဒီးပှၤလဲၤတၢ်လီၤ. ပှၤဝဲန့ၣ်လဲၤတၢ်မ့ၢ်ထံၣ်တၢ်မံၤလၢ်ဒီး ထဲးထီၣ်ဝဲဒၣ် ပျၢ်ဆၣ်လၢလၢပှဲၤအပူၤန့ၣ်, ဒီးထီထီၣ်ဝဲလၢချံၣ်အလိၤ ပညိၣ်ဃီၤဆူတၢ်မံၤလၢ်အအိၣ်, ဒီးမၤန့ၢ်တၢ်မၤနၢၤတၢ်လီၤ. ထါစံးထီၣ်ပတြၢၤ 127 အဆၢဖိ 4, 5 န့ၣ် တဲဝဲဒၣ်, ပှၤသးစၢ်အဖိ မ့ၢ်ဒ်န့ၣ်အသိးဒီး အဲၣ်ဒိးတဲဝဲဒၣ်လၢ ပှၤသးစၢ်န့ၣ်မ့ၢ် တၢ်ဂံၢ်ဆူၣ်ဘါဆူၣ် ပှၤဂံၢ်ဆူၣ်ဘါဆူၣ်, တၢ်မံၤလၢ်အၢအသီ, လၢလၢပှဲၤပူၤအပျၢ်ဆၣ်အိၣ်, စုကဝဲၤလၢအမ့ၢ်ချံၣ်အိၣ်, ပျၢ်ဆၣ်လၢပှဲၤမၤသကိးတၢ်, ဒီးပှၤကညီခးဝဲတၢ်မံၤလၢ်, ဒီးဘၣ်ဝဲ, ဒီးကဲဘျုးကဲဖှိၣ်, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအသိးန့ၣ်, တဟါညါအံၤကစၢ်ယွၤအကျိာ်စီဆှံတၢ်မ့ၢ်တၢ်တီ မုာ်ဒိၣ်မးနီၤ. ဒ်န့ၣ်အသိး ခံတီၤတတီၤ ဒီးပှၤဖိသၣ်ခွါန့ၣ်ကလီၤဘှါဒီး, ဒီးတၢ်ကဘှံးအသး, ဒီးပှၤဃုထၢဖိန့ၣ်အဂံၢ်ဘါကစၢ်လီၤ, ကစၢ်လီၤဝဲလီၤ. ပှၤသးစၢ်န့ၣ် မ့ၢ်ပှၤဂံၢ်ဆူၣ်ဘါဆူၣ်, ပတဲမ့ၢ်ကပှၤဖိသၣ်ခွါ, ပှၤဖိသၣ်ခွါဖဲအံၤန့ၣ်ကလီၤဘှါဒီး, ဒ်န့ၣ်အသိး ယွၤအပှၤဃုထၢတနီၤဒၣ်လဲာ် အဂံၢ်အဘါကစၢ်လီၤကစၢ်လီၤဝဲဒီး, ထဲဒၣ် ပှၤလၢအမုၢ်လၢ်တၢ်လၢယွၤမးဒီး အဂံၢ်အဘါကဆူၣ်ထီၣ်, ဒ်လံာ်ကြီကြၢး လံာ်ဧိၤတြၤဧိၤအသိး, ကဃ့ၢ်ဝဲ, ဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်, ဒီးတလီၤဘှံးလီၤတီၤဘၣ်အသိးန့ၣ်, တဟါညါအံၤ ခ့ခါစိၤဆၢကတီၢ် ဒီးပှၤသးစၢ်လီၤ. မုၢ်မဆါတနံၤအံၤ ပှၤသးစၢ်ဘၣ်လဲၤခီဖျိဒီးတၢ်တာ် စိန်ခေါ်ချက် သ့ၣ်တဖၣ် လၢမုၢ်မဆါတနံၤအံၤအါမးလီၤ. ဆိကမိၣ်ဘၣ်လီၤ. ဆိကမိၣ်တၢ် တၢ်တမၤအသး, တၢ်တကဲထီၣ်လိၣ်ထီၣ်, အမုၢ်နံၤအမုၢ်သီန့ၣ် ပနာ်သပှၢ်ကတၢၢ်ကလၢ ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် မ့တမ့ၢ်လၢတၢ်ဘူၣ်တၢ်ဘါယွၤအကလုၢ်ပၢအီၤပၢအီၤန့ၣ် တမ့ၢ်တၢ်လၢအညီအဘှါအါလၢ်ကဲၣ်ဆိးဘၣ်. တၢ်တာ်လၢမုၢ်မဆါတနံၤညါအံၤသ့ၣ်တဖၣ်န့ၣ် ပမ့ၢ်အဲၣ်ယွၤဒီးတမံၤဘၣ်တမံၤန့ၣ် အကတၢၢ်အကတၢၢ်တအိၣ်ဘၣ်. မ့ၢ်ထဲအဂံၢ်ဆူၣ်ဘါဆူၣ်လီၤ. အဃိသတးဒီး တၢ်ကတိၤအိၣ်ဝဲ, ဟီၣ်ခိၣ်န့ၣ် မၤဃုာ်ဒီးအီၤတဂ့ၤ. ဟီၣ်ခိၣ်န့ၣ် မ့ၢ်တၢ်လၢအတဂ့ၤဘၣ်အဃိဒီး မၤဃုာ်ဒီးအီၤတဂ့ၤန့ၣ်လီၤ. အဃိသတးဒီးတဟါညါအံၤ ပၢ်ဒိၣ်အဲၣ်ဒိးတဲဝဲဒၣ်ပှၤသးစၢ်သ့ၣ်တဖၣ်, တၢ်လၢပမ့ၢ်ပှၤသးစၢ်န့ၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤန့ၣ်, ပတမ့ၢ်လၢပှၤဖိသၣ်လၢၤဘၣ်. ဒ်န့ၣ်အသိး ပတမ့ၢ်ဒ်ပှၤသးပှၢ်ဒံးဘၣ်. ပှၤသးစၢ်န့ၣ် ပှၤသးစၢ်လီၤ. သးစၢ်န့ၣ်ဘၣ်တၢ်ဒိလီၤလၢ တၢ်အိၣ်ဖှိၣ်အဖီဃံလၤဒီး သးစၢ်တနီၤနီၤဟးအိၣ်ဒၣ်လၢ jungle လီၤ. ဘျီဒီးနကဲထီၣ်တၢ်အိၣ်ဖှိၣ်အဖီဃံလၤဘၣ်သ့. ဒ်န့ၣ်အသိး သးစၢ်န့ၣ် မ့ၢ်တၢ်အိၣ်ဖှိၣ်ဒီးထံကီၢ်အဂံၢ်အဘါဒီး ဒ်န့ၣ်အသိးဘၣ်တၢ်ဒိလီၤစ့ၢ်ကီးလၢ တၢ်အိၣ်ဖှိၣ်အပျိၢ်ဃံဒီး အသင်းတော်ရဲ့ကျောရိုး, ပှၤကညီတဂၤန့ၣ် တုၤမ့ၢ်အပျိၢ်ဃံမဒိၣ်န့ၣ် ကဲထီၣ်ပိာ်လံၤယိာ်လီၤ. အဃိသတးဒီး ပဝဲပှၤသးစၢ်သ့ၣ်တဖၣ် ပမ့ၢ်ပှၤလၢအရ့ဒိၣ် အကါဒိၣ်ထဲလဲၣ်နဲလဲၣ်န့ၣ် အဝဲအံၤ ပမ့ၢ်သ့ၣ်ညါလီၤက့ၤပတၢ်မ့ၢ်တၢ်ဖိတစဲးန့ၣ် မုာ်သူၣ်မုာ်သးလီၤမး အဝဲပတဲအါတဲစှၤအလီၢ်တအိၣ်လၢၤဘၣ်. တဟါညါအံၤ ဒ်န့ၣ်အသိး မ့ၢ်စ့ၢ်ကီးတၢ်ဂံၢ်ဆူၣ်ဘါဆူၣ်လၢခရံာ်ဒီးတၢ်အိၣ်ဖှိၣ်အဂီၢ်, ထံကီၢ်ဒီးပှၤကလုာ်အဂီၢ်, မိၢ်ပၢ်ပုၢ်ဝဲၢ်ဟံၣ်ဒိၣ်ဃီထၢအဂီၢ်, ပှၤသးစၢ်မ့ၢ်ပှၤလၢအရ့ဒိၣ်အကါဒိၣ် သးစၢ်တဘၣ်မ့ၢ်ဘီၣ်သိၣ်ဘၣ်, ကဘၣ်မ့ၢ်တၢ်ဂံၢ်တၢ်ဘါ. သးစၢ်တဘၣ်မ့ၢ်မ့ၣ်အူဘၣ်, ကဘၣ်မ့ၢ်ကဒၢမုၢ်လၢအမၤမုာ်မၤခုၣ်ပှၤလၢအကၢၢ်အီၤသ့ၣ်တဖၣ်အသးန့ၣ်လီၤ. သရၣ်ဖးဒိၣ်တဂၤကွဲးတၢ်, ဒီးယဖးအီၤ, ဒီးယန့ၢ်ဂံၢ်န့ၢ်ဘါအသိးန့ၣ်, ယအဲၣ်ဒိးနီၤလီၤစ့ၢ်ကီး လၢတဟါညါအံၤသူၣ်ဘီၣ်သးစၢ်သ့ၣ်တဖၣ် အအိၣ်စ့ၢ်ကီးန့ၣ်လီၤ. သုတိၢ်အီၤန့ၣ်တန့ၢ်ဒုဒီးယတီတဘၣ်ဘၣ်. ယဆၢမုၢ်လၢ် လၢသုကကျဲးစၢးတိၢ်နံၤအီၤ, ဒီးသုကမူထွဲမၤထွဲအီၤစ့ၢ်ကီးန့ၣ်လီၤ. တၢတဘီန့ၣ်, အခိၣ်တီတဲဝဲဒၣ်, သူများထက် ခြေလှမ်းတစ်လှမ်းသာချင်ရင်, သူများထက် ခြေလှမ်းတစ်လှမ်း သာချင်တယ်ဆိုရင်, အဝဲဒၣ်ခွံဘီဖိလီၤ. ယကဖးထီၣ်ဝဲဒၣ် တဘီဖိတဘီဖိဒီး ပက့ၤန့ၢ်သကိး တၢ်ဂံၢ်တၢ်ဘါတက့ၢ်. တၢ, သူများအိပ်တဲ့အခါ ကိုယ်က လေ့လာသင်ယူနိုင်ရမယ်တဲ့။ သူများအိပ်တဲ့အခါ, ဝဲပကဘၣ်သင်ယူ လေ့လာသင်ယူနိုင်ရမယ်. ခံ, သူများတွေဝေနေတဲ့အခါ ကိုယ်က ဆုံးဖြတ်ပြီးသားဖြစ်ရမယ်. ဖဲလၢပှၤတွေဝေအဆၢကတီၢ်န့ၣ် ပဝဲပဆၢတဲာ်ကဘၣ်ဝံဒၣ်လဲာ်လံန့ၣ်လီၤ. သူများထက် ခြေလှမ်းတစ်လှမ်းသာချင်ရင်တော့ ထဲဒုကဘၣ်အိၣ်နီၤ. သၢ, သူများလေထဲတိုက်ဆောက်နေတဲ့အခါ ကိုယ်က ပြင်ဆင်ထားပြီးသားဖြစ်ရမယ်တဲ့။ တနီၤနီၤန့ၣ် အူကလံၤဘၣ်, လေထဲတိုက်ဆောက်နေရသလိုပဲလေ. သူများလေထဲတိုက်ဆောက်နေတဲ့အခါ ကိုယ်က ပြင်ဆင်ထားပြီးသားဖြစ်ရမယ်. လွံၢ်, သူများအချိန်ဆွဲနေတဲ့အခါ ကိုယ်က စတင်နိုင်ရမယ်တဲ့။ အချိန်ဆွဲနေတဲ့အခါ ကိုယ်က စတင်နိုင်ရမယ်. ယဲၢ်, သူများဆုတောင်းနေတဲ့အခါ ကိုယ်က လက်တွေ့လုပ်ဆောင်ပြီးသားဖြစ်ရမယ်. ဃု, သူများအချိန်ဖြုန်းနေတဲ့အခါ ကိုယ်က စုရမယ်။ သူများဖြုန်းနေတဲ့အခါ ကိုယ်က စုနိုင်ရမယ်ပေါ့နော်။ နွံ, သူများပြောနေတဲ့အခါ ကိုယ်က နားထောင်နေရမယ်။ ဃိး, သူများမျက်နှာကြောတင်းတဲ့အခါ ကိုယ်က ပြုံးနိုင်ရမယ်နော်။ မျက်နှာကြောတင်းတဲ့အခါ ကိုယ်က ပြုံးနိုင်ဖို့ ကြိုးစားရမယ်ပေါ့နော်။ ခွံ, သူများရပ်လိုက်တဲ့အခါ ကိုယ်က ဇွဲရှိပါတဲ့။ ဖဲလၢပှၤအိၣ်ကတီၢ်ဆၢကတီၢ်န့ၣ် ပဝဲပသုတတ့ၢ်စၢ်လီၤ ပတၢ်မ့ၢ်တၢ်တဂ့ၤ, ကိုယ်က ဇွဲရှိဖို့လိုတယ်။ ဒီးဆၢတဲာ်ကတီၢ်ဝဲ မဖြုန်းသင့်သောအရာသုံးခုတဲ့။ တၢ်လၢပတကြၢးမၤလၢာ်ကလီအီၤ တၢ်သၢမံၤ. တၢတမံၤ, ငွေကိုဖြုန်းလျှင်တဲ့ ဥစ္စာဆုံးရှုံးရတတ်သည်တဲ့။ ခံဘီတဘီန့ၣ် စကားကိုဖြုန်းလျှင် သိက္ခာကို ဆုံးရှုံးရတတ်သည်။ သၢဘီတဘီန့ၣ် အချိန်ကိုဖြုန်းလျှင် ဘဝကို ဆုံးရှုံးရတတ်သည်။ အဃိ ဖိသ့ၣ်လံၤသ့ၣ်ဧၢ, ပမ့ၢ်ပှၤအရ့ဒိၣ် အကါဒိၣ်နဲၣ်လဲၣ်န့ၣ် လံာ်ခံတံၤမသ့း အဆၢဒိၣ် 4 အဆၢဖိ 2 တဲစ့ၢ်ကီးပှၤ, ကျဲးစၢးလၢအကတီၢ်ဘၣ်, လၢအကတီၢ်တဘၣ်ဘၣ်တက့ၢ်. တၢ်နီၤဖးဖိခံဘီလီၤ. တၢ, သးစၢ်ကဘၣ်ဃုထံၣ်န့ၢ် တၢ်ဒိၣ်တုာ်ခိၣ်ပှဲၤအကျဲ. ပှၤကိးဂၤဒဲးန့ၣ် လိၣ်ဘၣ်တၢ်ဒိၣ်တုာ်ခိၣ်ပှဲၤအတၢ်မ့ၢ်တၢ်, တၢ်ဒိၣ်တုာ်ခိၣ်ပှဲၤအတၢ်အိၣ်မူ, ရင့်ကျက်သောအသက်တာ. သးစၢ်ကဘၣ်ဃုထံၣ်န့ၢ် တၢ်ဒိၣ်တုာ်ခိၣ်ပှဲၤအကျဲ, ဒီးကဘၣ်အိၣ်မူထွဲမၤထွဲဝဲန့ၣ်လီၤ. သးစၢ်အကတီၢ် မ့ၢ်ပာ်ဖှိၣ်ပာ်တံၢ်တၢ်ဒိၣ်တုာ်ခိၣ်ပှဲၤအကျဲမးဒီး, တၢ်သးပှၢ်ထီၣ်အကတီၢ်အတၢ်မ့ၢ်တၢ်န့ၣ် ကမ့ၢ်တၢ်လၢအလီၤတံၢ်လီၤဆဲးဝဲဒၣ်န့ၣ်လီၤ. သးစၢ်အခါ မ့ၢ်လဲၤဒၣ်မယံာ်မယၤ သူသူလ့ၤဘီဘီလ့ၤ ဆံးစီၣ်ဘငါစီၣ် ဝ့ၤလ့ၤလ့ၤန့ၣ် သးပှၢ်ထီၣ်အဆၢကတီၢ်စ့ၢ်ကီးန့ၣ် တမ့ၢ်တၢ်လၢအလီၤတံၢ်အါလၢ်ကဲၣ်ဆိးလၢၤဘၣ်အဃိန့ၣ်လီၤ. တုၤမ့ၢ်သးစၢ်တဂၤလၢမၤန့ၢ်လံ တၢ်ဒိၣ်တုာ်ခိၣ်ပှဲၤအကျဲလံန့ၣ်, တၢ်လဲၤခီဖျိကွၢ်ဆၢၣ်မဲာ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ် တၢ်ကီတၢ်ခဲလၢအဂီၢ် တမ့ၢ်လၢတၢ်နီတမံၤလၢၤဘၣ်မ့ၢ်နီၤ. ဒ်န့ၣ်အသိး တၢ်ဆီၣ်သနံးမ့ၢ်ဟဲဒ်လဲၣ်ဒ်လဲၣ်ဘၣ်ဆၣ် ကမၤနၢၤဝဲလၢတၢ်အဲၣ်တၢ်ကွံအပူၤလီၤ. ပှၤမ့ၢ်ထံၣ်တဂ့ၤအီၤဘၣ်ဆၣ် ကမၤနၢၤကွံာ်ဝဲလၢတၢ်ဝံသးစူၤအပူၤလီၤ. ကအဲၣ်တၢ်မၤ, ကအဲၣ်တၢ်မၤဒိၣ်န့ၢ်ဒံးအလီၢ်, ဒီးအတၢ်မုၢ်လၢ် ကဂၢၢ်ထီၣ် ကကျၢၤထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒ်န့ၣ်အသိး ကနၢ်ပၢၢ်အါထီၣ် ဘဝရဲ့အဓိပ္ပာယ်, တၢ်အိၣ်မူအခီပညီ, ဒ်န့ၣ်အသိး ကသ့ပာ်လုၢ်ပာ်ပှ့ၤအါထီၣ် တၢ်ဖးလံာ်ဖးလဲၢ်, ပၠးဖိတဲဒၣ် အလိမ္မာ စာမာရှိ, ဒ်ကသံၣ်ဂံၢ်ဘါတခွးအသိး, တၢ်လၢလံာ်လဲၢ်န့ၣ်န့ၣ် မ့ၢ်ဒ်သိးဒီးဒၣ်ကသံၣ်ဂံၢ်ဘါတခွးအသိးလီၤ. အလံာ်မၤစၢၤမၤဆှံ နတဖးလံာ်လၢယံာ်ဘျီန့ၣ်န့ၣ် နတၢ်လံတခါနာ်က့န့ၣ်န့ၣ် အဃံးထီၣ်အဃူထီၣ်လီၤ. တဘၣ်န့ၣ်အတီၢ်န့ၣ် ကုထီၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ကီတၢ်ခဲမ့ၢ်အိၣ်ထီၣ်တဘျီလၢ်လၢ် ကွၢ်ဆၢၣ်မဲာ်လဲၤခီဖျိဝဲသ့ အဝဲတၢ်ဒိၣ်တုာ်ခိၣ်ပှဲၤအကံၢ်အစီသ့ၣ်တဖၣ်န့ၣ်, ဒ်န့ၣ်အသိး ကနၢ်ပၢၢ်အါထီၣ်တၢ်သ့ပျၢ် ပှၤလၢအဃၢၤအတၢ်ကမၣ်, ကနၢ်ပၢၢ်အါထီၣ်တၢ်သ့ပျၢ်ပှၤလၢပဃၢၤအတၢ်ကမၣ်, ဒ်န့ၣ်အသိး ကပာ်လုၢ်ပာ်ပှ့ၤအါထီၣ်တၢ်လၢ အမၤအသးလၢမုၢ်မဆါတနံၤအံၤ, ဒီးကသ့အၢၣ်လီၤဝဲမုာ်မုာ် ခီဖျိတၢ်လၢအမၤအသးလၢမုၢ်မဆါတနံၤတဖၣ်အဖီခိၣ် တၢ်သးဝံၣ်တံၢ်တဲဝဲဒၣ်, မ့ၢ်တၢ်ဂ့ၤဒီးဂ့ၤဝဲလၢယဂီၢ်လီၤ. အပျဲၢ်ရှၢၣ်ဒီးကိးမးဝဲ, ပကဘၣ်ထံၣ်လီၤဆူ ပတၢ်ဂံၢ်စၢ်ဘါစၢ် မ်ဒ်န့ၣ်ဒီး ပှၤကညီတဂၤလၢအဒိၣ်တုာ်ခိၣ်ပှဲၤန့ၣ် ကပာ်လုၢ်ပာ်ပှ့ၤအါထီၣ်တၢ်လၢအမၤအသးလၢမုၢ်မဆါတနံၤအံၤ, ဒီးကသ့အၢၣ်လီၤဝဲမုာ်မုာ် ခီဖျိတၢ်လၢအမၤအသးလၢမုၢ်မဆါတနံၤအံၤခဲလၢာ်အဖီခိၣ်န့ၣ်လီၤ. ဒ်န့ၣ်အသိး တၢ်ပာ်ဒ့ၣ်ပာ်ကမၣ် ပှၤလၢအဃၢၤ တအိၣ်လၢၤဘၣ်. တၢ်ပာ်ဒ့ၣ်ပာ်ကမၣ် ပှၤလၢအဃၢၤတအိၣ်လၢၤဘၣ်. ဒ်န့ၣ်အသိး တၢ်ထံၣ်လဲၤထီၣ် တၢ်ပာ်သူၣ်ပာ်သးသ့ၣ်တဖၣ်စ့ၢ်ကီး ဂ့ၤထီၣ်ဒိၣ်ထီၣ်ဝဲဒၣ် ခီဖျိလၢပဒိၣ်တုာ်ခိၣ်ပှဲၤလံအဃိန့ၣ်လီၤ. လၢတၢ်ဂ့ၤအဂီၢ်န့ၣ် မ့ၢ်ဘၣ်ကျၢၢ်တံၢ်ထးခိၣ် သးမံလီၤ. ပျီပျီကံသးမံလီၤနီၤ. မုၢ်မဆါတနံၤအံၤ လၢတၢ်ဂ့ၤအဂီၢ်န့ၣ် ပှၤကျၢၢ်တံၢ်, လၢတၢ်အၢအဂီၢ်န့ၣ် ပှၤအဲၣ်လဲၣ်ထီၣ်. အဃိသတးဒီး တၢ်ကီတၢ်ခဲတကြၢးအိၣ်, မုၢ်မဆါတနံၤအံၤ တၢ်ကီတၢ်ခဲသ့ၣ်တဖၣ် ဘၣ်အိၣ်ထီၣ်ဝဲ ခီဖျိလၢတၢ်တဒိၣ်တုာ်ခိၣ်ပှဲၤသ့ၣ်တဖၣ်အဃိန့ၣ်လီၤ. ဒ်န့ၣ်အသိး ကသ့ပာ်သူၣ်ပာ်သးအါထီၣ်လၢ အနီၢ်ကစၢ်ဒၣ်ဝဲအဂ့ၢ်အကျိၤ လၢကမၤဂ့ၤထီၣ်အတၢ်အိၣ်မူ. ပှၤကညီတဂၤလၢအဒိၣ်တုာ်ခိၣ်ပှဲၤလံန့ၣ် တၢ်ဟ့ၣ်ကူၣ်ဟဲဝဲဒၣ်လၢ ကသ့ပာ်လုၢ်ပာ်ပှ့ၤအါထီၣ် အနီၢ်ကစၢ် အတၢ်မ့ၢ်တၢ် အဂ့ၢ်အကျိၤ လၢကမၤဂ့ၤထီၣ်အတၢ်အိၣ်မူန့ၣ်လီၤ. ဒ်န့ၣ်အသိး အသးတဟးဂီၤညီညီလၢၤဘၣ်. အသးတဟးဂီၤညီညီလၢၤဘၣ်. မုၢ်မဆါတနံၤ တၢ်ခံသၢသးဟးဂီၤလံ, တၢ်ခံသၢပှဲၤ, တၢ်ခံသၢစံးတၢ်ကၢ်အံၤ, အဝဲန့ၣ်ခီဖျိလၢတၢ်တဒိၣ်တုာ်ခိၣ်ပှဲၤအဃိန့ၣ်လီၤ. လၢတၢ်လိၣ်သ့ၣ်တဖၣ်အဖီခိၣ် အိၣ်က့ၤဒၣ်ထဲ ဖဲအလီၢ်အိၣ်န့ၣ်လီၤ. တၢ်လိၣ်သ့ၣ်တဖၣ်အဖီခိၣ် အိၣ်က့ၤဒၣ်ထဲ ဖဲအလီၢ်အိၣ်န့ၣ်လီၤ. လိုချင်တာထက် လိုအပ်တာကိုပဲ ဦးစားပေးတော့တယ်။ အဝဲအံၤပှၤလၢအဒိၣ်တုာ်ခိၣ်ပှဲၤတဂၤအတၢ်မ့ၢ်တၢ် လီၤဆီဒၣ်တၢ်လၢပဝဲသူၣ်စၢ်သးဘီၣ်သ့ၣ်တဖၣ်အဂီၢ်နီၤ. ဒ်န့ၣ်အသိး တၢ်သ့ၣ်ညါလီၤက့ၤသး ထံၣ်လီၤက့ၤတၢ်ဂံၢ်စၢ်ဘါစၢ် ပထါခံ တၢ်သ့ဒိသူၣ်ဒိသး ကိုယ်ချင်းစာစိတ် ပေါ့နော်။ အဝဲန့ၣ်တဖှီၣ်ဖှီၣ်န့ၣ်န့ၣ် ကအိၣ်ဒီးပှၤလၢအဒိၣ်တုာ်ခိၣ်ပှဲၤတဂၤ, 2 တံၤမသ့း ဆၢဒိၣ် 2 ဆၢဖိ 15 ပရူးဘၣ်ကိးဂၤဒဲးလီၤ. ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီ အကလုၢ်အကထါ အဆၢတီတီလိၤလိၤန့ၣ်တက့ၢ်. တၢ်ဒိဖိဝဲဒၣ်တခါန့ၣ်လီၤ. တဲဝဲဒၣ် ထွံၣ်အိၣ်တဒုဒီး လၢပှၤယိာ်တပှၢ် ပှၤဖးဒိၣ်တပှၢ်ပူၤန့ၣ် ထွံၣ်အိၣ်တဒု, ထွံၣ်တဒုန့ၣ် ကိးမုၢ်နံၤဒဲးန့ၣ် ဟးလၢအသမူသကိးသ့ၣ်တဖၣ်အကျါ, ဟးလၢဆၣ်ဖိကီၢ်ဖိအကလုာ်ကလုာ်သ့ၣ်တဖၣ်အကျါ, ဒီးဟးဒီးတၤတၢ်ဘၣ်, ဟးစ့ၢ်ကီးဝဲဒၣ်အသမူသကိးသ့ၣ်တဖၣ်, ပှၤတကနၣ်ဃုာ်အီၤဘၣ်. လၢခံကတၢၢ်ဘၣ်တနံၤန့ၣ်ဒီး လဲၤတုၤဝဲဒၣ်လၢခ့ယုၢ်ဒီဖိပၢ်ခံဂၤအအိၣ်န့ၣ်လီၤ. စ့ၢ်ကီးဝဲခ့ယုၢ်န့ၣ်, ယံာ်ထီၣ်ယံာ်ထီၣ်ဘျီခ့ယုၢ်အဖိတဒုန့ၣ်န့ၣ် အသးတထီလၢၤဘၣ်. လၢကျဲဒ်အဃိသတးဒီး ကွၢ်ထီၣ်ဝဲဒၣ်အပၢ်အမဲာ်, အပၢ်ခ့ယုၢ်အမဲာ်, ဒီးတဲဝဲဒၣ်ဒ်အံၤ, အပၢ်ဧၢ, မ့ၢ်နပျံၤတၢ်ထွံၣ်တဒုဧါ, နီၢ်နံၤအံၤသံအီၤတပူၤဝဲ, ဟဲတၤတၢ်ဒီးနၤခဲအံၤခဲအံၤ, အံးသံကွံာ်အီၤဆူပှၤန့ၣ်. ဖဲန့ၣ်အဆၢကတီၢ်န့ၣ် အပၢ်စံးဘၣ်အဖိခွါခ့ယုၢ်ဖိန့ၣ်, ယမ့ၢ်အံးသံထွံၣ်တဒုအံၤ လၢယဂီၢ်အဘျုးအဖှိၣ် ကန့ၢ်ကီးတၢ်မနုၤလဲၣ်. ခီဖျိလၢယအံးသံထွံၣ်တဒုအံၤအဃိန့ၣ် မ့ၢ်ယလါယကပီၤကအါထီၣ်ကဒိၣ်ထီၣ် ကစီဒီဧါ. တမ့ၢ်လၢယပျံၤထွံၣ်အဃိဘၣ်. ကွၢ်ဝဲအဖိခွါအမဲာ်ဒီးစံးထီၣ်ဝဲဒၣ်ဒ်အံၤ, မတူၢ်လို့ မတူၢ်တာပါ။ မတူၢ်လို့ မတူၢ်တာပါ။ အဃိသတးဒီး တၢ်ဒိၣ်တုာ်ခိၣ်ပှဲၤအတၢ်မူအတၢ်မ့ၢ်တၢ်န့ၣ် တၢ်အဲၣ်တၢ်ကွံတအိၣ်ဖျဲၣ်ဒီး ကိးအိၣ်ဝဲတသ့ဘၣ်နၤ, လီၤဆီဒၣ်ဖိမုၣ်ခွါသူၣ်စၢ်သးဘီၣ်သ့ၣ်တဖၣ် သုကပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်တက့ၢ်. ပကဖးလံာ်ဒၤနံးယ့လး အဆၢဒိၣ် 6 နီၤ ယကဖးထီၣ်, ဒီးပကဒိကနၣ်အီၤ, ဒီးပက့ၤန့ၢ်သကိးသးတၢ်ဂံၢ်တၢ်ဘါတက့ၢ်. လီၤဆီဒၣ်တၢ်လၢ ဖိမုၣ်ခွါသူၣ်စၢ်သးဘီၣ်သ့ၣ်တဖၣ်အဂီၢ်ထီတစဲးဖိနီၤ, ဘၣ်ဆၣ် ယကကျဲးစၢးဖးအီၤကယီကယီ, ဒီးဖိမုၣ်ခွါသူၣ်စၢ်သးဘီၣ်သ့ၣ်တဖၣ် သုကဟံးန့ၢ် သးအတၢ်ဂံၢ်တၢ်ဘါ လၢသးစၢ်ဒၤနံးယ့လးအအိၣ်တက့ၢ်. ဝံဒၤနံးယ့လးအဆၢဒိၣ် 6 အဆၢဖိ 16 ဒီးတုၤလၢ 24 န့ၣ်လီၤ. ဒီးစီၤပၤမၤလိာ်, ဒီးပှၤအဲၣ်စိာ်စီၤဒၤနံးယ့လး, ဒီးတ့ၢ်လီၤကွံာ်အီၤလၢခ့ယုၢ်အပူၤလီၤ. စီၤပၤကတိၤတၢ်ဒီးစံးဘၣ်စီၤဒၤနံးယ့လး, နကစၢ်လၢနမၤအတၢ်တထံၣ်ဃီတဂၤန့ၣ် အဝဲဒၣ်ကမၤပူၤမၤဖျဲးနၤလီၤ. ဒီးပှၤအဲၣ်စိာ်လၢာ်တဖျၢၣ်, ဒီးပာ်ဝဲလၢတၢ်ပူၤအခိၣ်ထိး, ဒီးစီၤပၤစဲဃာ်ပနီၣ်အီၤလၢအနီၢ်စဲဃာ်ပနီၣ်ဒၣ်ဝဲ, ဒီးလၢအပဒိၣ်ဖးဒိၣ်တဖၣ် အနီၢ်စဲဃာ်ပနီၣ်, ဒ်သိးတၢ်ကူၣ်ဝဲလၢစီၤဒၤနံးယ့လးအဂ့ၢ် အသုတကဒံကဒါတဂ့ၤလီၤ. တုၤနုၤတစု, စီၤပၤလဲၤဝဲဆူအနုၢ်ပူၤ, ဒီးဒုၣ်တၢ်အီၣ်တၢ်အီသီတနၤကျၢၤ, ဒီးပှၤတအဲၣ်စိာ်ဘၣ်အသံၣ်အမါဆူ ဒီးပှၤတအဲၣ်စိာ်ဘၣ်အသံၣ်အမါတဖၣ်ဆူအအိၣ်ဘၣ်, ဒီးမံဝဲတန့ၢ်ဘၣ်လီၤ. ဒီးစီၤပၤဂဲၤဆၢထၢၣ်ဂီၤဂီၤကလဲာ်, ဒီးလဲၤဝဲချ့ချ့ဆူခ့ယုၢ်အပူၤလီၤ. ဒီးတုၤအအိၣ်ဘူးဒီးတၢ်ပူၤဒီး, ကိးထီၣ်လၢအကလုၢ်ဖးဒိၣ် ဆူစီၤဒၤနံးယ့လးအအိၣ်လီၤ. စီၤပၤကတိၤတၢ်ဒီးစံးလၢ, စီၤဒၤနံးယ့လး, ကစၢ်လၢအမူဝဲတဂၤအခ့အပှၤ, စီၤဒၤနံးယ့လးဧၢ, နကစၢ်လၢနမၤအတၢ်တထံၣ်ဃီန့ၣ် မၤပူၤမၤဖျဲးနၤလၢခ့ယုၢ်တဖၣ် သ့စ့ၢ်ကီးဧါ. တုၤနုၤတစု, စီၤဒၤနံးယ့လးစံးဘၣ်စီၤပၤ, စီၤပၤဧၢ, မ်နမူလီၤထူလီၤယိာ်တက့ၢ်. ယကစၢ်မၢလီၤအကလူးတဂၤ, ဒီးမၤကျၢၢ်တံၢ်ခ့ယုၢ်အထးခိၣ်, ဒီးအဝဲသ့ၣ်တမၤအၢဘၣ်ယၤနီတမံၤဘၣ်. အဂ့ၢ်ဒ်အံၤ, တၢ်ဒဲးဘးတအိၣ်ဘၣ်လၢယလိၤလၢအမဲာ်ညါ, ဒီးစီၤပၤဧၢ, ယတမၤစ့ၢ်ကီးဘၣ်တၢ်အၢလၢနမဲာ်ညါနီတမံၤဘၣ်. တုၤနုၤတစု စီၤပၤသးခုလၢအသးကံၢ်ပူၤ, ဒီးမၤလိာ်ဝဲလၢ ပှၤကစဲးထီၣ်က့ၤစီၤဒၤနံးယ့လးလၢတၢ်ပူၤလီၤ. ဒီးတၢ်စဲးထီၣ်က့ၤစီၤဒၤနံးယ့လးလၢတၢ်ပူၤ, ဒီးတၢ်မၤအၢအီၤတအိၣ်ဘၣ်လၢအလိၤနီတမံၤဘၣ်. အဂ့ၢ်ဒ်အံၤ, သန့ၤအသးလၢအကစၢ်လီၤ. သန့ၤအသးလၢယွၤ, 24 အကတၢၢ်လီၤ. ဒီးစီၤပၤမၤလိာ်တၢ်, ဒီးတၢ်အဲၣ်စိာ်ပှၤကညီတဖၣ်လၢအပာ်တၢ်ကမၣ်လၢ စီၤဒၤနံးယ့လးအလိၤ, ဒီးတ့ၢ်လီၤကွံာ်အီၤဆူခ့ယုၢ်အပူၤ, အဝဲသ့ၣ်အဖိအလံၤ, ဒီးအဖိအမါ, ဒီးလၢအတချုးလီၤဒံးဘၣ်လၢတၢ်ပူၤအဖီလာ်ဒီး, ခ့ယုၢ်မၤဃၣ်အီၤ, ဒီးမၤကၢ်သဘှံးအဃံအကွဲခဲလၢာ်လီၤ. သးစၢ်တဂၤအံၤ မ့ၢ်သးစၢ်လၢအဒိၣ်တုာ်ခိၣ်ပှဲၤလီၤ. သးစၢ်ဒၤနံးယ့လး လဲၤတၢ်ဒ်ကုၢ်တဂၤအသိး, ဒီးအတၢ်အိၣ်မူဒိၣ်တုာ်ခိၣ်ပှဲၤတုၤမ့ၢ်ဘၣ်က့ၤအီၤလၢ အတၢ်ဒိၣ်တုာ်ခိၣ်ပှဲၤဒုးမ့ၢ်ဘၣ်က့ၤအီၤလၢ ကစၢ်လၢထံဒိၣ်ကီၢ်လဲၢ်အပူၤဒၣ်လဲာ်န့ၣ်လီၤ. အဃိသတးဒီး တၢ်နီၤဖးတၢတဘီလၢအစံးဘၣ်ပှၤ သးစၢ်ကဘၣ်ဃုထံၣ်န့ၢ် တၢ်ဒိၣ်တုာ်ခိၣ်ပှဲၤအကျဲ, ဒီးကဘၣ်အိၣ်မူထွဲမၤထွဲဝဲန့ၣ်လီၤ. ခံဘီတဘီဒီးအကတၢၢ်တဘီလီၤ. သးစၢ်ကဘၣ်ပာ်ဝဲ ယွၤအကလုၢ်ကထါဒ် တၢ်အိၣ်မူအလံာ်နဲၣ်ကျဲအသိး, ပှၤသးစၢ်ကဘၣ်ပာ်ဝဲ ကစၢ်ယွၤအကလုၢ်ကထါ ဒ်တၢ်အိၣ်မူအလံာ်နဲၣ်ကျဲအသိး, ပမ့ၢ်တဲလၢ ပနၢ်ပၢၢ်အီၤညီညီဖိသ့အီၤဒီး သးစၢ်ကဘၣ်သ့ ပာ်လုၢ်ပာ်ပှ့ၤက့ၤလီၤအသး လၢအမ့ၢ်သုနီၢ်ခိအံၤမ့ၢ်ယွၤအတၢ်လုၢ်ဟံၣ်အဃိန့ၣ်လီၤ. သးစၢ်ကတီၢ်သ့ဒၣ်ထဲတဘျီဧိၤလီၤ. မ်ဒ်န့ၣ်ဒီး တၢ်လၢသးစၢ်ကြၢးပာ်သူၣ်ပာ်သး ဝံယၡါယၤ 40 ဆၢဖိ 30, 31 ပတဖးထီၣ်အီၤလၢၤဘၣ်. ပဖးအီၤဝံၤလံ, ပဖးဘံၣ်မဲာ်စ့ၢ်ကီးအီၤဘၣ်လံ, ထဲတမံၤဧိၤလီၤ. ပှၤလၢအမုၢ်လၢ်တၢ်လၢကစၢ်ယွၤမၤဒီး တၢ်အိၣ်မူကလၢထီၣ်ပှဲၤထီၣ်ဃုာ်ဒီးတၢ်မၤနၢၤန့ၣ်လီၤ. ထါဖိတယုၢ် ကွဲးဖျါထီၣ်ဝဲလၢပယီၤကျိာ်စ့ၢ်ကီးန့ၣ်လီၤ. ပာ်ဖျါထီၣ်ဝဲဒၣ်ဒ်အံၤ, ကျပ်တည်းလာတဲ့အခါ ငွေရဲ့တန်ဖိုးကို သိလာလိမ့်မယ်တဲ့။ အသက်အရွယ်ကြီးလာတဲ့အခါ ငယ်ရွယ်ခြင်းရဲ့တန်ဖိုးကို သိလာလိမ့်မယ်။ ဖျားနာတဲ့အခါ ကျန်းမာခြင်းရဲ့တန်ဖိုးကို သိလာလိမ့်မယ်။ နောက်ကျတဲ့အခါ အချိန်ရဲ့တန်ဖိုးကို သိလာလိမ့်မယ်။ ဝေးကွာတဲ့အခါ ဆုံစည်းခြင်းရဲ့တန်ဖိုးကို သိလိမ့်မယ်။ ဒုက္ခရောက်တဲ့အခါ မိဘရဲ့တန်ဖိုးကို သိလာလိမ့်မယ်။ ဒါပေမဲ့ ဆုံးရှုံးသွားတဲ့အရာတွေကို နှမြောတမ်းတနေမယ့်အစားတဲ့ ကျန်ရှိတဲ့အရာတွေကို တန်ဖိုးထားတတ်ဖို့တော့ လိုပါတယ်။ မ်ဒ်န့ၣ်ဒီး ဂ့ၤန့ၢ်ဒိၣ်န့ၢ်ဒံးတၢ်ဟ့ၣ်ကူၣ်လၢမုၢ်ကပဖးထီၣ်တဖၣ်, ဒ်တၢ်ဂ့ၢ်ခံမံၤတမံၤအသိး, ယွၤအကလုၢ် မ့မ့ၢ်စဲဃဲတၢ်အိၣ်မူအလံာ်နဲၣ်ကျဲ လၢပဂီၢ်သၢပျၢၤတနံၤအံၤ, ပဝဲသူၣ်စၢ်သးဘီၣ်သ့ၣ်တဖၣ် ပကထီၣ်ဘးက့ၤဆူ ကစၢ်ယွၤအဖိမုၣ်ဂ့ၤဖိခွါဝါသ့ၣ်တဖၣ်အလီၢ်, အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. တဘျီန့ၣ်န့ၣ် ယကတိၤသကိးတၢ်ဒီး ပၢ်သးစၢ်တဂၤလီၤ. ပၢ်သးစၢ်တဂၤန့ၣ် အမဲာ်တရှဲဘၣ်, မၤထံသးဖှံအထံအဃိ အမဲာ်တရှဲဘၣ်. ဘျီဒီးအဝဲတဲထီၣ်ဝဲတၢ်ဂ့ၢ်တခါတခါတခါ ထဲဒၣ်ပှၤဂ့ၢ်ပှၤကျိၤလီၤ. ဒီးယဲယၤန့ၣ် တၢ်ဟးတဲအီၤပှၤဂ့ၢ်အီၤန့ၣ် မၤသး ယစ့အီၤတသ့ဝံၤစါကစီၤဘၣ်. အဝဲတဲတဲတဲဝံၤဘျီန့ၣ်န့ၣ် ယကွၢ်ထီၣ်အမဲာ်ဒီးယတဲ ကတၢၢ်လံဧါ, တဲမ့ၢ်ကတၢၢ်လံ, ကဲမ့ၢ်ကတၢၢ်န့ၣ် နပၢ်သးကတဲနၤဒ်လီၤ. ဟးစ့ဝင်စားကစီၤ ပှၤဂ့ၢ်တဂ့ၤ လၢအတဂ့ၤတကပၤဘၣ် အနုတ်လက္ခဏာန့ၣ် ဟးစ့ဝင်စားအီၤတဂ့ၤ. လၢနကစ့ဝင်စားတၢ်ဂ့ၢ်သ့ၣ်တဖၣ်အံၤအစးအလီၢ်န့ၣ် စ့ဝင်စားဆိလီၤလၢနကစၢ်နဂ့ၢ်အီၤ. စ့ဝင်စားဆိလီၤလၢနကစၢ်နဂ့ၢ်. ခီဖျိလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ မ့ၢ်တၢ်ဂ့ၢ်လၢအတမၤလဲၤထီၣ်လဲၤထီတၢ်ဘၣ်အဃိန့ၣ် ယတဲအီၤလၢ စ့ဝင်စားဆိလၢနဂ့ၢ်န့ၣ်လီၤ. ပမ့ၢ်ကွၢ်လံာ် 1 မိၤၡ့ အဆၢဒိၣ် 39 အဆၢဖိ 9 န့ၣ် န့ၢ်ဂံၢ်န့ၢ်ဘါအါကံလီၤ. ဒီးပအိၣ်မူသကိး မ့ၢ်တလၢတပှဲၤဘၣ်သနာ်က့ဒီး ပကျဲးစၢးသကိး ဒီးကစၢ်ယွၤဆိၣ်ဂ့ၤပှၤတုၤလၢမုၢ်တနံၤဒၣ်လဲာ်လီၤ. 1 မိၤၡ့ 39 အဆၢဖိ 9 န့ၣ်, တၢ်ဒိးန့ၢ်ယၤလၢဟံၣ်ပူၤအံၤတအိၣ်ဘၣ်. တြီဃာ်ထဲနၤတဂၤဧိၤ လၢနမ့ၢ်အမါအဃိလီၤ. ဒီးယကမၤတၢ်အၢတၢ်သီအဒိၣ်ယိာ်တမံၤအံၤဒီး မၤကမၣ်ဘၣ်ယွၤဒ်လဲၣ်. စီၤယိၤသးအတၢ်ကတိၤ လၢဟံၣ်ကစၢ်မုၣ်တဂၤအမဲာ်ညါနီၤ, တၢ်ဒိးန့ၢ်ယၤလၢဟံၣ်ပူၤအံၤတအိၣ်ဘၣ်, တြီဃာ်ထဲနၤတဂၤဧိၤ လၢနမ့ၢ်အမါအဃိလီၤ. ဒ်န့ၣ်အသိး, ဒီးယကမၤတၢ်အၢတၢ်သီအဒိၣ်ယိာ်တမံၤအံၤဒီး မၤကမၣ်ဘၣ်ယွၤဒ်လဲၣ်. လၢယသးသမူအတၢ်လဲၤပူၤန့ၣ် ယထံၣ်ပှၤအိၣ်တဂၤလီၤ. ပမ့ၢ်တဲစီၤယိၤသးအဂ့ၢ်ဒ်အံၤန့ၣ် အဝဲတဲဝဲဒၣ် တၢ်လၢစီၤယိၤသးတဂၤအံၤန့ၣ် ညၣ်မနဲယါဒီး စီၤယိၤသးအလီၢ်န့ၣ် ကဘၣ်မ့ၢ်လၢသါဒီး အဃိသတးဒီး ကစၢ်ယွၤတဃုထၢစဲဃဲၤအီၤဘၣ်နီၤ. ကစၢ်ယွၤဃုထၢဒၣ်စီၤယိၤသးလီၤ. ပွဲစဉ်ဝဲအံၤန့ၣ် ကဘၣ်မ့ၢ်ဒၣ်စီၤယိၤသးလီၤ. တဃုထၢပှၤအဝဲန့ၣ်ဘၣ်. ဒီးပှၤအဝဲန့ၣ်မ့ၢ်ကပာ်ဃုာ်စ့ၢ်ကီးဒီးစီၤသးဒံဧါဒီး ပတဲတဘၣ်ဘၣ်နီၤ. အဃိသတးဒီး စီၤယိၤသးန့ၣ် ညၣ်မနဲယါဒီး မ့ၢ်တၢ်မနုၤထံၣ် တၢ်မနုၤဒုးဆိကမိၣ်အီၤဒ်လဲၣ်ဒီး ပတဲတဘၣ်ဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ, စာရေးဆရာ ဆရာအောင်သိန်း အဝဲကွဲးဝဲဒၣ် လံာ်တဘ့ၣ်အခိၣ်တီန့ၣ် နောင်တမရခင် အသိတရားရှိကြပါစေ။ သးစၢ်မ့ၢ်ပှၤလုၢ်ဒိၣ်ပှ့ၤဒိၣ်အဃိ, သးစၢ်ကဘၣ်သ့ပာ်လုၢ်ပာ်ပှ့ၤလီၤအသးအဒိၣ်ကတၢၢ်န့ၣ်, ယွၤအကလုၢ်န့ၣ် ကဘၣ်ပာ်ဝဲဒ်အမ့ၢ် အသးသမူအလံာ်နဲၣ်ကျဲန့ၣ်လီၤ. စံၣ်တဲၤတဲလီၤ 12 အဆၢဖိ 1 န့ၣ် အကတၢၢ်ဖိတဒ့တဲဝဲဒၣ်, လၢနသးစၢ်ဒ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. ပာ်ဃုာ်စ့ၢ်ကီးဒီးစီၤသးဒံလီၤ. လၢခံကတၢၢ်လီၤ. တဘျီန့ၣ်န့ၣ် ပှၤဒီသငယ်ချင်းအိၣ်ဝဲဒၣ် တဒုဒီးတဖျၢၣ်လီၤ. ကသ့ၣ်တဒု ဒီးချိၣ်ဖိတဖျၢၣ်. ကွၢ်လၢအမဲာ်တဲဝဲဒၣ်ပဃ့ၢ်ပြၢ, ချိၣ်ကွၢ်ဝဲဒၣ်ကသ့ၣ်အမဲာ်, တၢ်ယၤတဂ့ၤ, နတၢ်ယၤနဆူလီၤ. အလါ, ကသ့ၣ်ဒံးဂီၢ်န့ၣ်, ချ့, နဲနၤနမ့ၢ်ချိၣ်နကုရူကုရူလီၤဒီး, အဃိသတးဒီး နဆူလီၤ. ချိၣ်ကွၢ်ထီၣ်ကဒီးအသူငယ်ချင်းကသ့ၣ်အမဲာ်, တၢ်ယၤတဂ့ၤ, နမ့ၢ်ဆူန့ၣ်န့ၣ် ယကအီၣ်နညၣ်, နညၣ်န့ၣ် ကကဲထီၣ်ယဆၣ်အီၣ်, စ့ၢ် သ့ၣ်မုၢ်နံၤဖးမုၢ်သီ, ကသ့ၣ်န့ၣ်အခိၣ်နူာ်အိၣ်ကစီဒီ မ်တသူဝဲဘၣ်. မ့မ့ၢ်ချိၣ်ဖိတဖျၢၣ်န့ၣ်န့ၣ် အခိၣ်နူာ်အိၣ်ဒီးသူဝဲန့ၣ်, ချိၣ်န့ၣ်အခိၣ်နူာ်အိၣ်ဧါ, အိၣ်ဝဲနီၤ, အခိၣ်နူာ်တအိၣ်, အခိၣ်နူာ်မ့ၢ်တအိၣ်နာ်က့ ပျဲအိၣ်စ့ၢ်ကီးနီၤ. ချိၣ်ဖိန့ၣ်န့ၣ် အဝဲအိၣ်ဒီးအသမူအသကိးသ့ၣ်တဖၣ်ရဲၣ်လီၤအသး, ပမ့ၢ်တဲလၢခ့ၣ်စကားအကျိာ်န့ၣ် သက်တူရွယ်တူ ရုပ်တူပုံတူလီၤ. တဖၣ်လိၣ်န့ၣ် ဆီလီၤသုသးတဖျၢၣ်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  လဲၤအိၣ်ခီဃာ်လၢဖီတၢၣ်အခီၣ်ထံးတဖျၢၣ်, စ့ယၤ, လၢစးလၢတဖျၢၣ်တဲဝဲဒၣ် စ့လံ, ဃ့လီၤန့ၣ်, ကသ့ၣ်ဃ့ၢ်တဖးခံ, စးလၢတဖျၢၣ်အိၣ်ဒၣ်လၢအလီၢ်လီၤ, လၢန့ၣ်အတၢ်ဖျဲဃာ်ဝဲအပံလီၤန့ၣ်, ဃ့ၢ်ဃ့ၢ်ဃ့ၢ်တၢ်ဘူၣ်ဃ့ၢ်သးကသ့ၣ်ကွၢ် ချိၣ်တုၤလၢအမဲာ်ညါ, ဃ့ၢ်ဃ့ၢ်ဃ့ၢ်တၢ်ဘူၣ်ဃ့ၢ်သး ကွၢ်ဝဲချိၣ်တုၤလၢအမဲာ်ညါ, ဃ့ၢ်တဖိ ချိၣ်တုၤလၢဖီတၢၣ်လံဒီး, ဒီးအဝဲသးသ့ၣ်တဖၣ်ဒီးသံဒီး ဒ်ချိၣ်တဲစဲဃဲၤလီၤ. ကသ့ၣ်အညၣ်န့ၣ်ကဲထီၣ်က့ၤ ချိၣ်အဆၣ်အီၣ်လီၤ. အဃိသတးဒီး ခဲခါစိၤဆၢကတီၢ် ပှၤသူၣ်စၢ်သးဘီၣ်သ့ၣ်တဖၣ် ဖိမုၣ်ဖိခွါသ့ၣ်ဧၢ, သုကကျဲးစၢးဒိၣ်တုာ်ခိၣ်ပှဲၤလၢသးစၢ်အကတီၢ်, မ့ၢ်ဒ်သိးဒီး အနီၢ်ကသ့ၣ်ယၢ်ဝဲအဂီၢ်န့ၣ်, တဟါညါအံၤ သုပၢ်သုဖုအတၢ်ဒုးသ့ၣ်နီၣ်ထီၣ်သု, ဒီးဟ့ၣ်ဂံၢ်ဟ့ၣ်ဘါသု, ယွၤအကလုၢ်ဒုဒီး မ့ၢ်တၢ်လၢတၢ်ပှဲၤလီၤ. မ်ဒ်န့ၣ်ဒီး လၢသုကြၢးတိၢ်န့ၢ်အီၤသ့ၣ်တဖၣ် သုကကျဲးစၢးတိၢ်န့ၢ်အီၤဒီးမုၢ်တနံၤန့ၣ် သုကမ့ၢ်ပှၤဖျိးစိ, သုကမ့ၢ်ပှၤစဲးနီၣ်ကူၣ်ဘၣ်ကူၣ်သ့ လၢယွၤအလၤကပီၤအဂီၢ် ကိးဒံကိးနီၢ်ဂၤဒဲးတက့ၢ်န့ၣ် မ့ၢ်တၢ်ဆၢမုၢ်လၢ် ဒီးစံးဘျုးဆိဘၣ်က့ၤ သူၣ်စၢ်သးဘီၣ် ကိးဒံကိးနီၢ်ဂၤဒဲး လၢကစၢ်ခရံာ်အမံၤအပူၤန့ၣ်လီၤ. တၢ်ဘျုး. တၢ်ဘျုးလီၤ. ပစံးဘျုးဘၣ်က့ၤ ပပၢ်သရၣ်လၢတဟါညါအံၤဟ့ၣ်ခီဟ့ၣ်နီၤ, ဒီးဟ့ၣ်ဂံၢ်ဘါ သူၣ်ဘီၣ်သးစၢ်မ့ၢ်ဂ့ၤ, ဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး အဖီခိၣ်စ့ၢ်ကီး ပစံးဘျုးဘၣ်က့ၤ ပပၢ်သရၣ်ဒိၣ်မး, ကနၣ်သပှၢ်ကတၢၢ်လၢ ပှဲၤလၢဒိကနၣ်တၢ်ကိးဒံနီၢ်ဂၤဒဲး ကန့ၢ်ဘၣ်သးတၢ်ဂံၢ်တၢ်ဘါ သးတၢ်အိၣ်နီၢ်နီၢ်စ့ၢ်ကီးန့ၣ်လီၤ. လၢတၢ်ကစီၣ်ဆီၣ်ထွဲအံၤအဖီခိၣ်န့ၣ်န့ၣ် ပကနၢ်ဟူဘၣ်ပဝဲပၢ်သ့ၣ်တဖၣ် တၢ်သးဝံၣ်ခွါယဲၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤပၢ်ကိးဒံးနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤက့ၤကစၢ်ယွၤ လၢဟးထီၣ်ဆူတနၣ်ရံၣ်အံၤစ့ၢ်ကီးန့ၣ်လီၤ. ပကလဲၤလၢတၢ်ထၢဖှိၣ်, အဃိဒီးပတချုးလဲၤလၢတၢ်ထၢဖှိၣ်န့ၣ် ပှၤလၢကဃ့ဘါထုကဖၣ်လူၤထီၣ်ဆိန့ၢ်ပှၤတၢ်မၤဘူၣ်လၢပဝဲသရၣ်စၢ်စံၣ်လီန့ၣ်လီၤ. ဒီးလၢတၢ်ထၢဖှိၣ်အခါန့ၣ် ပှၤလၢကသးနံၣ်ဝဲတၢ်မ့ၢ်ဝဲဒၣ် ပသရၣ် Rainbow န့ၣ်လီၤ. ဘါထုကဖၣ်. ယွၤပၢ်စီဆှံဧၢ, တၢ်ဘျုးဒိၣ်မးန့ၣ်လီၤ. ပသးသမူမုၢ်နံၤမုၢ်သီ ပနၣ်ရံၣ်ပဆၢကတီၢ် အိၣ်ထဲဒၣ်ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. လၢပကအီၣ်ဘၣ်အီဘၣ်, လၢပကကူဘၣ်သိးဘၣ်, လၢပကလဲၤဖံးက့ၤဖံးမၤသူစွဲတၢ်အဂီၢ်န့ၣ်ဒီး ယွၤအတၢ်ဆိၣ်ဂ့ၤသ့ၣ်တဖၣ်ဒိၣ်ဘၢပှၤတကးဘၣ် ယွၤကတဲာ်ကတီၤန့ၢ်ပှၤ လၢပတၢ်သူတၢ်စွဲအီၤလၢမ့ၢ်တၢ်မၤဘူၣ်ကျိၣ်စ့သ့ၣ်တဖၣ်န့ၣ်လီၤ. ကတီၢ်နၣ်ရံၣ်အံၤ ပၢ်ယွၤဖဲထီၣ်ဆူနခီၣ်ထံးမဲာ်ညါ ဖဲစိၤစ့ၢ်ကီးပတၢ်ဟ့ၣ်ဖိသ့ၣ်တဖၣ်န့ၣ်လီၤ. မ့ၢ်ဒၣ်တၢ်ဟ့ၣ်လၢအဆံးအစှၤဒီးအတကဆှီဘၣ်သ့ၣ်တဖၣ်န့ၣ်လီၤ. ဝံသးစူၤ မၤကဆှီအီၤ မၤအါထီၣ်အီၤ သူၣ်လၢ်လၢနဘီမုၢ်အတၢ်ဒိၣ်ထီၣ်ခါဆူညါအဂီၢ်, ဒ်န့ၣ်အသိး အိၣ်ဒီးပဒီပုၢ်ဒီဝဲၢ် လၢယူာ်ဃီၤအစုတၢ်မၤဘူၣ်မၤတီၢ်, တနီၤလၢမ့ၢ်တၢ်ဆံဆဲၣ်ပူ, တနီၤလၢမ့ၢ်လါလဲအဆိ, တနီၤလၢမ့ၢ်တၢ်သးဆိ, တနီၤလၢမ့ၢ်ဟုတဆှီ, ဒီးတၢ်မၤဃံမၤလၤသ့ၣ်တဖၣ်, ပှၤလၢယူာ်ဃီၤအစုအတၢ်မၤဘူၣ်မၤတီၢ် အတၢ်သးအိၣ်အတၢ်မၤဘူၣ်ခဲလၢာ် ယွၤဧၢ, သးကညီၤဒီးတူၢ်လိာ်ဘၣ်က့ၤတၢ်ဟ့ၣ် လၢတနံၤအံၤ ပယူာ်ဃီၤဆူနခီၣ်ထံးမဲာ်ညါ ကမ့ၢ်တၢ်လုၢ်လၢအဘၣ်နသးကသ့အီၤ မၤစၢၤနက့ၤ, ဆိၣ်ဂ့ၤက့ၤပဝဲတဂၤဒီးကိးဂၤဒဲးဒီး ဆိၣ်ဂ့ၤက့ၤပတၢ်ဟ့ၣ် ဒ်တၢ်ဘၣ်နသးအသိးတက့ၢ်. လၢနဖိခွါယ့ၣ်ၡူးခရံာ်အမံၤပဃ့နၤ ပလုၢ်ထီၣ်ပတိၢ်မၤဘူၣ်လီၤပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. ဆူကွံာ်ညိကွံာ်ဟီၣ်ခိၣ် နံၤစူၤခရံာ်အအိၣ်, ဒီးကွၢ်ထီၣ်န့ၢ်ဆူမူခိၣ်တၢ်. ခရံာ်စံးဘၣ်ပဝဲ လၢဟီၣ်ခိၣ်ချၢအံၤ, သုကဘၣ်တၢ်ဖှီၣ်တၢ်ယာ်, ဘၣ်ဆၣ်ဘၣ်ယိၣ်တၢ်အလီၢ်တအိၣ်, ယမၤနၢၤလံ ဟီၣ်ခိၣ်. မ်ဒ်န့ၣ်ဒီး စူၢ်ကွံာ်ညိကွံာ်ဟီၣ်ခိၣ်, အတၢ်သူၣ်လီသးကွံတဖၣ် ဃၣ်က့ၤနသးခဲအံၤ, ဟဲက့ၤန့ၢ်ဆူခရံာ်အအိၣ်, ဒီးကွၢ်ထီၣ်န့ၢ်ဆူမူခိၣ်တၢ်. ဃၣ်က့ၤနသးခဲအံၤ, ဟဲက့ၤန့ၢ်ဆူခရံာ်အအိၣ်, ဒီးကွၢ်ထီၣ်န့ၢ်ဆူမူခိၣ်တၢ်. ပစံးဘျုးဘၣ်က့ၤ ပသရၣ်လၢသးဝံၣ်စံးထီၣ်ပတြၢၤက့ၤကစၢ်ယွၤလၢကလုၢ်ဖိလၢအမုာ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢတၢ်ဘိးဘၣ်သ့ၣ်ညါ အဆၢကတီၢ်စ့ၢ်ကီးန့ၣ်လီၤ. တဟါညါအံၤ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပအိၣ်ဒီးကစၢ်ယွၤကတဲာ်ကတီၤန့ၢ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, ဃုာ်ဒီးပပၢ်သ့ၣ်တဖၣ်လၢတဟါညါအံၤ ဟံးန့ၢ်ပှၤတၢ်ဆၢကတီၢ်, ယဆိကမိၣ်လၢ အံၤသးမၢပကျဲးစၢးကရၢခိၣ် အဝဲဒၣ်ဟဲဒီးကတိၤ စံးဘျုးက့ၤပၢ်သ့ၣ်တဖၣ် ဘၣ်ဆၣ်သနာ်က့ဒီး ပသ့ၣ်ညါလၢ အဝဲခဲအံၤ အလဲၤခီဝဲဒၣ်အပၢ်လၢတၢ်အိၣ်လၢတၢ်ဆါဟံၣ်အဃိဒီး လၢပကျဲးစၢးကရၢခိၣ်အခၢၣ်စးန့ၣ်ဒီး စံးဘျုးက့ၤပၢ်သ့ၣ်တဖၣ်ကိးဂၤဒဲး လၢဟဲဒီးဟံးန့ၢ်တၢ်ဆၢကတီၢ် တီခိၣ်ရိၣ်မဲန့ၢ်ပှၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဟါကျဲးစၢးကရၢတၢ်ဘူၣ်တၢ်ဘါဒ်သိးအံၤအဃိန့ၣ်လီၤ. တၢ်ဘိးဘၣ်သ့ၣ်ညါအီၤဒ်န့ၣ် နွံလၢအကဟဲမုၢ်ဃုနံၤ ဟါခီ 4 နၣ်ရံၣ် ပိာ်မုၣ်ကရၢတၢ်ဘူၣ်တၢ်ဘါန့ၣ်ဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ် ပဘၣ်ဟံးန့ၢ်တၢ်ဆၢကတီၢ်လီၤ. အဃိဒီး ခဲကလၢမုၢ်ခံနံၤ တၢ်မၤလိကစၢ်အကလုၢ်ကထါ Bible study မ့ၢ်ဝံၤန့ၣ်ဒီး ပကသုးကျဲၤ ဒီးပကနီၤဖးလီၤ ပှၤလၢကဘၣ်ဟံးန့ၢ်တၢ်ဆၢကတီၢ် တၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးဒ်န့ၣ်အသိး တလါညါအံၤ လါအကတၢၢ်တနွံ, လွံၢ်နွံတနွံန့ၣ် ပအိၣ်ဒီး ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တၢ်သးဝံၣ်သတြီၤလီၤ. ပအိၣ်ဒီးပကရူၢ်လွံၢ်ကရူၢ်အဃိဒီး ပကအိၣ်ဝဲဒၣ်ခဲလၢာ်န့ၣ်လွံၢ်ဖု, ကရူၢ်လွံၢ်ကရူၢ် ပကအိၣ်လွံၢ်ဖု, ဒီးပှၤလၢကကွဲးထုးထီၣ်န့ၢ်ပှၤတၢ်သးဝံၣ်န့ၣ်မ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပသရၣ်ဒိၣ်အနီၢ်ကစၢ်ဒၣ်ဝဲလီၤ. အဃိဒီးခဲကပသရၣ်ဒိၣ်ကွဲးဝဲဒၣ်မ့ၢ်ဝံၤန့ၣ်ဒီး ဘါထုကဖၣ် ပာ်စီဆှံမ့ၢ်ဝံၤဒီး ပကနီၤလီၤဆူကရူၢ်သ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. ဒီးလၢတလါညါအံၤ အသီ 10 ဘျဲၣ်လီၤ, မ့ၢ် 14 သီ 16 သီ, ပအိၣ်စ့ၢ်ကီးဒီး ပ ခရစ်ယာန်အသင်းတော်များကောင်စီ ခရစ်ယာန်အိမ်ထောင် တၢ်သးဝံၣ်သတြီၤ choir လၢပယီၤကျိာ်အဃိဒီး ပကွဲမုာ်ဘၣ် သူၣ်ဘီၣ်သးစၢ်သ့ၣ်တဖၣ် လၢပကဟဲဒီးသုးကျဲၤကၠီတၢ်သူၣ်ဝံၣ်သးဆၢ ပကစးထီၣ်ကၠီက့ၤလၢ ခဲမုၢ်ဆ့ၣ် ဟါခီ 5 နၣ်ရံၣ် အဆၢကတီၢ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၤ လၢပကဘါထုကဖၣ်ပကသ့ၣ်နီၣ်ဒ်န့ၣ် မ့ၢ်ဒၣ် ခဲမုၢ်ဆ့ၣ်ဂၤန့ၣ် ပကီၢ်ဆီထံး လံာ်စီဆှံကၠိ ကစးထီၣ်က့ၤ တၢ်မၤလိမၤဒိးလီၤ. အဃိဒီး ပကသ့ၣ်နီၣ်ဘါထုကဖၣ်လၢ ကၠိသရၣ်သရၣ်မုၣ် ဒီးပှၤလၢအမၤလိတၢ်ကိးဂၤဒဲးအဂီၢ်မ့ၢ်အဒိၣ်ကတၢၢ်, ခီဖျိလၢအဝဲသ့ၣ်ကဘၣ်ထီၣ်ဝဲဒၣ်လၢ line အဃိသတးန့ၣ်ဒီး line connection သ့ၣ်တဖၣ်ဒီတကတီၢ်ညါ လၢတၢ်မၤလိမၤဒိးအကတီၢ်န့ၣ် ကလဲၤအသးလၢအဂ့ၤအဝါအဂီၢ်န့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ပစံးဘျုးက့ၤကစၢ်ယွၤဒိၣ်နီၢ်မး, အိၣ်ဒီးပဖိသးစၢ်သ့ၣ်တဖၣ်လၢမၤလိမၤဒိးတၢ်, ဒီးဒိးစဲးဝံၤဝဲခဲလၢာ်ခဲဆ့ဂ့ၤဘၣ်ဘၣ်အဃိဒီး ပစံးဘျုးကစၢ်ယွၤလီၤ. ဒီးဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်စ့ၢ်ကီး လၢပဝဲၢ်လၢအမ့ၢ်မ့ၢ်ကဘိးဘၣ်သ့ၣ်ညါတ့ၢ်လံလီၤ. ပကျဲးစၢးကရၢခိၣ်အပၢ် နီၢ်ကစၢ်ဒၣ်ဝဲခဲအံၤအိၣ်ဒံးဒၣ်လၢတၢ်ဆါဟံၣ်လီၤ. အဃိဒီး သ့ၣ်နီၣ်ဆၢဂ့ၤဆၢဝါဒီးဘါထုကဖၣ်စ့ၢ်ကီးလၢအဂီၢ်န့ၣ်တက့ၢ်. မုၢ် 5 နံၤဟါခီ 6 နၣ်ရံၣ်, မုၢ် 6 နံၤဟါခီ 6 နၣ်ရံၣ် ပအိၣ်ဒီးတၢ်သူၣ်ကျဲၤကၠီတၢ်သူၣ်ဝံၣ်သးဆၢ, ကွဲမုာ်က့ၤသူၣ်ဘီၣ်သးစၢ် လၢအတဟဲဒံးသ့ၣ်တဖၣ်, ဟဲဒုးဟဲအါကစီဒီဘၣ်ဆၣ်လၢအတဟဲသ့ၣ်တဖၣ်အိၣ်ဒံး, ပကွဲမုာ်ဘၣ်သုဝဲကိးဂၤဒဲးလၢပကသူၣ်ကျဲၤ ကၠီက့ၤတၢ်သူၣ်ဝံၣ်သးဆၢသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တဟါညါအံၤ လၢပၢ်သ့ၣ်တဖၣ်အခၢၣ်စးန့ၣ်ဒီး တၢ်မၤလိကစၢ်အကလုၢ်ကထါ ပကဘိးဘၣ်သ့ၣ်ညါလီၤတဘျီဃီလီၤ. ကမ့ၢ်ဝဲဒၣ်လၢ ပတံၤသရၣ်သးဒံအဟံၣ်န့ၣ်လီၤ. ပၢ်ကိးဂၤဒဲး ပကလဲၤသကိးဃူဃူဖိးဖိး, ဒီးပကလဲၤဒီးမၤလိသကိးကစၢ်အကလုၢ်ကထါတၢ်မ့ၢ်တၢ်တီ, မ့ၢ်တၢ်ဘိးဘၣ်သ့ၣ်ညါ တဘျီဃီစ့ၢ်ကီးန့ၣ်လီၤ. ပစံးဘျုးက့ၤ ယွၤအပှၤဂီၢ်မုၢ်ခဲလၢာ် လၢဘူၣ်သကိးဘါသကိးတၢ်လၢသရိာ်စိမိၤအပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, လၢ Zoom အပူၤမ့ၢ်ဂ့ၤ, ကိးဒံနီၢ်ဂၤဒဲး တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤ ယွၤအပှၤမုၢ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုး တၢ်ဘျုးလီၤ. လၢတၢ်ခဲလၢာ်အဖီခိၣ် ပစံးဘျုးက့ၤကစၢ်ယွၤ, အဒိၣ်အါပစံးဘျုးဘၣ်က့ၤဝဲဒၣ်ကျဲးစၢးကရၢ လၢတၢ်ဘူၣ်တၢ်ဘါတၢ်ကျဲၤတဘျီညါအံၤ ပှၤလၢဟ့ၣ်ပှၤတၢ်ခွဲးတၢ်ယာ်, လီၤဆီဒၣ်တၢ် ပသးစၢ်တၢ်အိၣ်ဖှိၣ်သရၣ်ပှဲၤခွါသရၣ်ဟ့ၣ်သါ လၢလါနိၣ်ဝ့ဘၢၣ်အခီၣ်ထံးအဆိကတၢၢ်တနွံအံၤန့ၣ်န့ၣ် ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကရ့လိာ်မုာ်လိာ် ဘူၣ်သကိးဘါသကိး ဒီးဟ့ၣ်ဂံၢ်ဟ့ၣ်ဘါဘၣ် ဖိမုၣ်ဖိခွါသ့ၣ်တဖၣ်အဃိဒီး ပစံးဘျုးဘၣ်က့ၤ ပသရၣ်ဒိၣ်မး, ဒီးလီၤဆီဒၣ်တၢ် ပစံးဘျုးဘၣ်က့ၤပၢ်ကိးဒံနီၢ်ဂၤဒဲး လၢတၢ်ကတဲာ်ကတီၤတၢ်သူၣ်ဝံၣ်သးဆၢ, ဒီးပတၢ်န့ၣ်န့ၣ် တၢ်ရဲၣ်တၢ်ကျဲၤဆဲးသးသၢသီစဲးတၢ်, စးထီၣ်လၢမုၢ် 5 နံၤ တၢ်ဒုၣ်တၢ်အီၣ်တၢ်ရဲၣ်တၢ်ကျဲၤတပတီၢ်, ဒီးမုၢ် 6 နံၤဟါပိာ်မုၣ်ကရၢတပတီၢ်, တဟါညါအံၤလၢကျဲးစၢးကရၢ ပၢ်သ့ၣ်တဖၣ်ဒုးန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် လၢအိၣ်ဒီးတၢ်ဖံးတၢ်မၤဘၣ်ဆၣ်သနာ်က့န့ၣ်န့ၣ် လၢတၢ်အဲၣ်ယွၤ ဒီးတၢ်ဟ့ၣ်ဆၢဟ့ၣ်ကတီၢ်လၢကစၢ်ယွၤအဖီခိၣ်ဒီး လၢပတၢ်ရဲၣ်ကျဲၤတၢ်သူၣ်ဝံၣ်သးဆၢတဘျီဘၣ်တဘျီန့ၣ်န့ၣ် ထံၣ်ဘၣ်လၢပၢ်သ့ၣ်တဖၣ်ဟဲဒီးပာ်ဖှိၣ်ထီၣ်သကိးသး, အဃိဒီးပစံးဘျုးဘၣ်က့ၤပၢ်ကိးဒံနီၢ်ဂၤဒဲး, မ့ၢ်ဟံၣ်ခိၣ်ဟံၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအဲၣ်ယွၤပျံၤယွၤ, ဒီးအဝဲသ့ၣ်လၢကစၢ်ယွၤအဂီၢ်န့ၣ်န့ၣ် မ့ၢ်ပှၤသ့ၣ်တဖၣ်လၢသူၣ်ဆူၣ်သးဂဲၤထီဘိအဃိဒီး ပစံးဘျုးဆၢဂ့ၤဆၢဝါဘၣ်ပၢ်ကိးဒံနီၢ်ဂၤဒဲး, ဒီးလၢတၢ်ထုကဖၣ်ဆၢကတီၢ်စ့ၢ်ကီးနာ်က့န့ၣ် ပကသ့ၣ်နီၣ်ထီၣ်ဘၣ်ပၢ် လၢအဝဲသ့ၣ်တနီၤအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢတၢ်ဆူးတၢ်ဆါတၢ်မၤတံာ်တာ်သ့ၣ်တဖၣ်နာ်က့န့ၣ် ပကသ့ၣ်နီၣ်ထီၣ်ဘၣ်က့ၤ, ဒီးပစံးဘျုးဘၣ်က့ၤကစၢ်ယွၤ ဒီးပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢတဟါညါအံၤ ဟဲဒီးဘူၣ်သကိးဘါသကိးတၢ် လၢတဟါညါအံၤဆၢကတီၢ်အဃိဒီး ပစံးဘျုးဘၣ်သုကိးဒံနီၢ်ဂၤဒဲး မ်ကစၢ်ယွၤအမဲာ်ကလဲၤတၢ်ဒီးသု, ဒီးကယဲၢ်မ့ၢ်သုတၢ်အိၣ်မူတၢ်လဲၤခါဆူမဲာ်ညါ ကပှဲၤမးဒီးယွၤတၢ်ဆိၣ်ဂ့ၤဆိၣ်ဝါမ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပကလဲၤဝဲဒၣ် လၢပပၢ်သရၣ်ဒိၣ်အတၢ်ရဲၣ်တၢ်ကျဲၤ ဒ်အမ့ၢ်ဝဲဒၣ်ဟဲဒီးဒိကနၣ်ကစၢ်အကလုၢ်ကထါဒီးက့ၤစိာ်တၢ်ဆိၣ်ဂ့ၤဆိၣ်ဝါအသိးဒီးန့ၣ် တၢ်ရဲၣ်တၢ်ကျဲၤ လၢအိၣ်လီၤတဲာ်ဒ်ပပၢ်သရၣ်ဒိၣ်အတၢ်သုးတၢ်ကျဲၤအသိးဒီးန့ၣ် ပဟ့ၣ်လီၤက့ၤလၢပၢ်သရၣ်ဒိၣ်အစုပူၤ, မ့ၢ်ဝံၤန့ၣ်န့ၣ် ပှၤလၢကဘါထုကဖၣ်န့ၢ်ဒၣ်လၢသူၣ်ဘီၣ်သးစၢ်လၢတဟါညါအံၤ လၢကဘါထုကဖၣ်ဆၢဂ့ၤဆၢဝါန့ၢ်လၢပသူၣ်ဘီၣ်သးစၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒ်တၢ်ထုကဖၣ်အိၣ်ပာ်ဖျါထီၣ်ဝဲဒၣ်အသိး လၢ ပကီၢ်ဆီထံးလံာ်စီဆှံကၠိ ကအိးထီၣ်က့ၤအတၢ်ရဲၣ်တၢ်ကျဲၤ ဒီးပကြၢးစၢၤကရၢခိၣ်အပၢ်လၢတၢ်ကွဲးတၢ်ကါ လၢအိၣ်လၢတၢ်ဆါဟံၣ်အဖီခိၣ်မ့ၢ်ဂ့ၤန့ၣ်န့ၣ် ပှၤလၢကသ့ၣ်နီၣ်ထီၣ်ဘါထုကဖၣ်န့ၣ် မ့ၢ်ဝဲဒၣ် ပပၢ်သရၣ် Rainbow စ့ၢ်ကီးန့ၣ်လီၤ. ဟဲထီၣ် ပှၤလၢတဟဲထီၣ်ပကကိးထီၣ်လီၤ. သးစၢ်လၢအဒိၣ်တၢ်ဂ့ၤ လီၤအဲၣ် ဒီးမုၢ်တနံၤကကဲထီၣ်ခါဆူညါခိၣ်နၢ်သ့ၣ်တဖၣ်ဟဲထီၣ် လၢအယိာ်ဆိဆိ စိတ်ချမ်းချမ်း ဟဲထီၣ်တဂ့ၤ. ကဲ သးခုဒီးပစံးဘျုးကစၢ်ယွၤဒိၣ်မး လၢတဟါညါအံၤ ပအိၣ်ဒီးပတၢ်ရဲၣ်တၢ်ကျဲၤ ပတၢ်တိာ်ဒ်န့ၣ် မ့ၢ်ဒၣ်သူၣ်စၢ်သးဘီၣ်လၢဟဲဘါယွၤသ့ၣ်တဖၣ် ဒ်သိးပဝဲအစိၤခါအိၣ်ဒၣ်ပဟဲဘါယွၤ ဒီးဒ်သးစၢ်အသိးန့ၣ် ပှၤလၢပထံၣ်ပကွၢ်အီၤမ့ၢ်ဂ့ၤဒီးပလဲၤဘါယွၤ, ဘျီပဟဲဘါယွၤန့ၣ် တၢ်မနုၤမးတပာ်ထွဲ တမ့ၢ်တဲသု လၢမဲာ်ညါပဝဲသ့ၣ်တဖၣ်အဃိ, ဒ်သိးသုသုတကဲထီၣ်ဒ်သိးပဝဲသ့ၣ်တဖၣ်အဂီၢ်န့ၣ်, မ့ၢ်ဝဲဒၣ်ပဘှီဆူဝဲဒၣ်သုန့ၣ်လီၤ. ဒီးခံခါတခါ, သူၣ်စၢ်သးဘီၣ်တနီၤနီၤန့ၣ် ဟဲဘါယွၤန့ၣ်အိၣ်ဒၣ်ဟဲဟံးန့ၢ်အမူဒါဝံၤဒီးက့ၤလီၤ. ဒ်သိးသုတမ့ၢ်ဒ်န့ၣ်အဂီၢ်န့ၣ် ပဝဲသ့ၣ်တဖၣ်မၤဂ့ၤထီၣ်က့ၤန့ၣ် သူၣ်စၢ်သးဘီၣ်သ့ၣ်တဖၣ် မုၢ်တနံၤ သုကမ့ၢ်ဝဲဒၣ်သမ္မတ ပဝဲပတမၤခးဖုၣ်ဖုၣ်ဖိ, သုကမ့ၢ်ဒၣ်ပှၤပၢထံပၢကီၢ်သ့ၣ်တဖၣ် နိုင်ငံခြားရေးဝန်ကြီးသ့ၣ်တဖၣ်, ဒီးသုကမ့ၢ်ပှၤသ့ၣ်တဖၣ်လၢဟ့ၣ်ကူၣ်ဟ့ၣ်ဖးတုၤလၢစီၤပၤသ့ၣ်တဖၣ်အဃိန့ၣ်, သုဝဲသ့ၣ်တဖၣ်မ့ၢ်လၢပှၤပှဲၤဒီးဒ်ကစၢ်လုၢ်ထါတဟါညါအံၤအသိးဒ်န့ၣ်, ကမ့ၢ်တၢ်လၢတၢ်ပှဲၤန့ၣ်လီၤ. အဃိန့ၣ်တဟါညါအံၤ, ပဝဲသ့ၣ်တဖၣ် ပှၤလၢအဖီၣ်န့ၢ်ပှၤစဲးဒ်ကတဲာ်ကတီၤဃာ် မၢ်ခံဖျၢၣ်, တဟါညါအံၤ ပကအိၣ်ဒီးတၢ်သံကွၢ်ခံဂၤလီၤ. ဘၣ်ဆၣ်အပိာ်ဆူၣ်ဖိကအိၣ်ဝဲဒၣ်တခါ, အဃိန့ၣ် ပကွဲမုာ်ဘၣ်သူၣ်စၢ်သးဘီၣ် လၢတဟါညါအံၤ တံၤသရၣ်သး, တၢ်လၢပတံၤသရၣ်သး အဝဲဒၣ်မ့ၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါန့ၣ် ပဝဲပနၢ်ပၢၢ်အီၤရှဲရှဲလဲလဲကိးဂၤဒဲးလီၤ. ဒီးဒၣ်လၢတဟါညါအံၤ သူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး ကမၤန့ၢ်ဝဲဒၣ် လီၤတံၢ်လီၤဆဲးသပှၢ်ကတၢၢ်လီၤ. အဃိန့ၣ် တဟါညါအံၤ ပှၤလၢအနာ်ဝဲဒၣ် ကစၢ်အကလုၢ်ကထါနၢ်ဟူဝဲ ဒီးတသးပ့ၤနီၣ်ဝဲဘၣ်, ဒီးတကးဒံးဘၣ် တၢ်လၢအိၣ်ဝဲဒၣ်လၢအပူၤန့ၣ် ဟ့ၣ်ထီၣ်ဝဲဒၣ်န့ၣ်, ဒီးမ့ၢ်က့ၤန့ၣ် ကပာ်ထွဲဒီးသ့ၣ်တဖၣ် ပကွဲမုာ်အီၤပိာ်မုၣ်တဂၤ ပိာ်ခွါတဂၤ လၢမဲာ်ညါန့ၣ်လီၤ. တဟါညါအံၤပမၤဂ့ၤထီၣ်ပဆူၣ်တစဲး အဃိပှၤလၢအသးလီဝဲဒၣ် တၢ်ဆိၣ်ဂ့ၤသ့ၣ်တဖၣ် ဟဲလီၤခးသွဲၣ်သွဲၣ်ဖိလီၤ. မ့ၢ်တဟဲလီၤပကက့ၤလီၤ. ကဲ ပကမၤဒ်တဂၤ ပကမၤလၢ ဖဲဖဲလီၤ. ပကကိးဒၣ်လၢတၢ်ဖီခိၣ်တဂၤ လၢတၢ်ဖီလာ်တဂၤ. အဃိန့ၣ် ပဝဲသ့ၣ်တဖၣ် လၢသးစၢ်အကျါန့ၣ် တချုးလၢပှၤကိးထီၣ်သု ဒီးတချုးဝဲဒၣ်လၢပဝဲသ့ၣ်တဖၣ် သုသကိးကိးထီၣ်သုန့ၣ် ဝံသးစူၤဟဲ ကဲ ယအဲၣ်ဒိး ပဃ့ကညး ပုၢ်ဒ့ခွါစီၤအီနံး ဒီးပုၢ်ဒ့မုၢ်နံၤဂ့ၤဖီဟဲလီၤ. တမ့ၢ်တၢ်သံကွၢ်သုဘၣ် ယတၢ်တမ့ၢ်သုကိးထီၣ်ပှၤ ဟဲလီၤကျ့ကျ့ သုမ့ၢ်တဟဲကိးထီၣ် ယတၢ်သံကွၢ်သုသပှၢ်ပှၢ်လီၤ. တၢ်ဟံးမၢ် မၤမၢ်လဲၣ် မၤမၢ်လဲၣ် မၢ်အိၣ် မၢ်သီ အလၢမၤလၢ ကဲ တဟါညါပုၢ်ဒ့ခွါအီနံး အဝဲစံးဆၢခံနွံလံ ဒီးအဝဲမၤဝဲဘၣ် ယဲယနာ်ဘၣ်ဘၣ် အဃိန့ၣ် ပှၤဒ်သိးနၤ ကဘၣ်မ့ၢ်ပှၤလၢနဃုတၢ်န့ၣ် ကဘၣ်မ့ၢ်ပှၤဒ်သိးနၤလၢအမၤဝဲဘၣ် ကိးထီၣ်တဂၤ ပုၢ်ဒ့မုၢ်နံၤဂ့ၤဖီ နဲနမၤဘၣ်ဘၣ် ဘၣ် ကိးထီၣ်ပှၤဒ်သိးနၤလၢနကိုယ်စားလှယ် လၢအဝဲသ့ၣ်ကဟဲစံးဆၢဒၣ် ကဲပိာ်ခွါတဂၤပိာ်မုၣ်တဂၤ ကိးလၢဖီခိၣ်သ့ဖျးသ့ တၢ်ပမ့ၢ်ဒ်သိးသိးလီၤန့ၣ် ကိးဖီခိၣ်သ့ဖျးသ့ မ်အဖီခိၣ်ကဘၣ်ဆိၣ်ဂ့ၤအါတစဲး. မ့ၢ်နကိးအပီၤမ့ၢ်အဝဲကိးအပီၤကွၢ်, တၢ်ကီတၢ်ခဲမ့ၢ်ထဲန့ၣ်န့ၣ် နမၤအမံၤတဘၣ်, နကိး, နဘၣ်ကိးပီၤခီ အဝဲကဘၣ်ကိးပီၤ. နီၢ်ဝါ, နီၢ်ဝါ, တၢ်တခါနစ့စါစ့စါလၢစ့စါအိၣ်နီၢ်ဝါန့ၣ်, ကဲ, နစီၤသူဘၣ်, William, William, ကဲ ဒဲစံနၤဧၢ, နီၢ်ဝါ, ဒီးစီၤဝါ, စီၤ William, ကဲ, မ့ၢ်အံၤခံဂၤဒ်မ့ၢ်စဲဃဲးလီၤ, ကြၢးစဲဃဲးလၢသုကီၢ်လီၤ, ပသးခုဒိၣ်မးလၢသုကီၢ်လီၤ ဝဲသ့ၣ်ခံဂၤန့ၣ်, တိလၢယကပာ်စံး, ဘၣ်သ့ၣ်နဆါကွၢ်ကဖျါတစဲး, ကဲ, တဟါညါအံၤ ပဘၣ်သုကွၢ်စိမတၤလဲၣ်, နၤလၢန့ၣ်, နၤ, ဘၣ်သုကွၢ်စိနၤ, ဘၣ်သုကွၢ်စိနၤ, ခံဂၤသ့ၣ်ဘါယွၤမ့ၢ်သုစိစၢ်မတၤဂ့ၤလဲၣ်, သုဆါကွၢ်မတၤလဲၣ်, ကဲ, တဟါညါန့ၣ် ပတံၤသရၣ်သး ဝဲဒၣ်ဟ့ၣ်ခီဟ့ၣ်နီၤကစၢ် နနၢ်ဟူခီဖျၢၣ်ဒဲးလီၤ ယသ့ၣ်ညါ တၢ်ပစးပမၤအကနၣ်စၢ်န့ၣ်, မ်အနုာ်လၢနနၢ်ပူၤပှဲၤဖျၢၣ်လၢန့ၣ် ခါခ့မးပကသ့ၣ်ညါနီၤ, ကဲ, လံာ်စီဆှံအဆၢတဆၢ လၢအနုာ်လၢနနၢ်ပူၤ, တမ့ၢ်လၢလံာ်စီဆှံတဟါညါအံၤလၢတၢ်ဘူၣ်တၢ်ဘါအဆၢကတီၢ် ထါစံးထီၣ်ပတြၢၤ 127 ဆၢဖိ 4 တုၤလၢ 5. 127 ဆၢဖိ 4 လၢ နံစၢ်ဖးဒိၣ် ကဲတၢ်ဂ့ၢ်လၢတဟါညါအံၤ အနုာ်လီၤလၢနပူၤ လၢကဲထီၣ်တၢ်ဘျုးတၢ်ဖှိၣ်. သးစၢ်န့ၣ်ကဘၣ်ပာ် ကစၢ်ယွၤဒ်အမ့ၢ် ကစၢ်ယွၤအနံၣ်လဲၣ် အသ့ၣ်နဲၣ်ကျဲ. တၢ်န့ၣ်ခါဒ် တမ့ၢ်လၢနတဲမးဘၣ်, တမ့ၢ်လၢသုသးတဲဘၣ်, အခါမ့ၢ်ဒီး နဘၣ်ပာ်ကစၢ်ယွၤဒ်ကစၢ်ယွၤန့ၣ်လီၤ. နတၢ်ဘၣ်ဒီး တၢ်နီၤဖးသၢ, နတၢ်ဘၣ်, အဃိသတးနတၢ်ဘၣ်အဃိန့ၣ်တဘျီဘျီန့ၣ် လီၤကမၢကမၣ်ထီၣ်နီၤ, နဘၣ်ပာ်ကစၢ်ယွၤဒ်ကစၢ်ယွၤန့ၣ်လီၤ. နတၢ်ခါကနၣ် နမၤအသိးတဆံးနၤ, ယဲကဲထီၣ်နတၢ်, အဃိနတၢ်နမၤန့ၣ်ဒ်တၢ်ဘျုးအိၣ်ဒ်လဲၣ်. လၢတၢ်ဒိတၢ်တဲာ်လၢပယီၤကျိာ်ဂ့ၤ လၢတၢ်န့ၣ်တဲ တၢ်ဂ့ၢ်ခွံမံၤအိၣ်တခါ တၢ်ဂ့ၢ်သၢမံၤအိၣ်တခါ. လိၣ်လီၤလးထဲန့ၣ် တၢ်ညါအံၤထဲန့ၣ် ကဲမ့ၢ်တဲစ့စါဂၤတဘျီ ကဲပတဲဝဲဝ့လံ, တၢ်ညါအံၤသုတၢ်ဟ့ၣ်ခီဟ့ၣ်နီၤ နနၢ်ဟူခဲလၢာ်လီၤဘၣ်. နနၢ်ဟူ မ်နတိၢ်နီၣ်ထဲလဲၣ် ကဲပကသ့ၣ်ညါမး. ကဲလံာ်စီဆှံအဆၢမနုၤလၢနတိၢ်န့ၣ်အိၣ်လဲၣ်. လံာ်စီဆှံအိၣ်ဒၣ်ခံဆၢလီၤ, အဝဲတဲဆၢအိၣ်ဒံးတဆၢလီၤ. မၤဘူၣ်ဒီးမး, မၤဒီးမး နဲတဲယၤတဂ့ၤ. သးဝံၣ်နီၣ်တစဲး. လံာ်စီဆှံအိၣ်လီၤခံဆၢ သးဝံၣ်နီၣ်တစဲးဒီး ပသ့ယိဆီၣ်ပၠးနၤဒံးဧါ. အန့ၣ်ယကရူးပၠးနၤလံာ်စီဆှံအဆၢဖိ ယၡါယၤ, ယၡါယၤန့ၣ် အမ့ၢ်နသးအံၤလီၤ ပှၤလၢမုၢ်လၢ်တၢ်လၢယွၤန့ၣ်, ယၡါယၤအဆၢဖးဒိၣ် 40 ဒီးကလၢာ်လီၤ. အဆၢဖိတလီၤ. ယၡါယၤအဆၢဖးဒိၣ် 40 န့ၣ် အဆၢဖိဒုးအိၣ်ဒ်န့ၣ် ဖဲလဲၣ်. ဝဲလံယၤနီၤ, ယဲယသ့ၣ်ညါအံၤန့ၣ် ဘါယွၤတၢ်ယဲဒ်ယသ့ၣ်ညါလံ. ကဲ, တၢ်နီၤဖးအခံဘီလၢတဘီ, အန့ၣ်သးပ့ၤနီၣ်တစဲးလၢ်, ကိးဝဲသီတဂၤ စ့ၢ်ကီး, ကွၢ်လၢကမျၢၢ်ကျါတစဲး တဘၣ်ကွၢ်ဒီးအဖီခိၣ်, နကနၣ်ပှၤလၢဟဲဘါယွၤဒီး ဒ်သိးတသ့ၣ်နၢ်ဟူတၢ် ဒ်သိးနၢ်ကီၢ်ဒီးသီတဂၤ ထီဘိမူ, ဘျီဘၣ်ပသ့ၣ်ညါ မတၤန့ၣ်ဟဲဘါယွၤကနၣ်တၢ် မတၤန့ၣ်တကနၣ်တၢ် အဆံးဆံးသ့ၣ်ညါလီၤသးလီၤ ကိးလီၤသးက့ၤ, အဝဲမ့ၢ်ပှၤလၢအဒိ percussion မးနီၤ, ပအိၣ်ဆိလၢသ့ၣ်နီၤ အဝဲကနၣ်လီၤ တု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 , ကဲ, နဲလၢနနၢ်ဟူမးဘၣ်, နသးပ့ၤနီၣ်, တၢ်တခါ ပာ်ကိးအသီတဂၤ ပှၤဒ်သိးနၤအိၣ်ဒံးဧါလိာ်, ယကတဲမ့ၢ်သုသးဒ်က့ၤဟီအစးအဆိသီတဘျီအဃိသတး, Jackson, တၢ်သၢဂၤအံၤဒ်န့ၣ် ဘၣ်ပာ်သူၣ်ပာ်သးလီၤ ခံမံၤဘၣ်ဘၣ်ပာ်န့ၢ်ခံစ့ၢ်နီၤဖံ, အလီၤယဲ, ယဲ, နဲနတဲလၢကညီလီၤ ဘၣ်တဲစၢ်လၢပယီၤလီၤ နတဲမ့ၢ်ဘၣ်စိာ်ဂီၤခံဂၤနၤတဂၤတစဲး မ့ၢ်တဘၣ်ကဲနီၢ်ဝါစိာ်သုနၤလီၤ, မးမး, ကဲ, ဒီညနေ တီဆရာသတိ ဟောသွားတဲ့အရာတွေအားလုံး ကျမ်းပိုဒ်ကနေအစ သူပြောတာ ဒီညနေ တီသတိပြောတာ အနည်းဆုံး 25 မိနစ်ရှိတယ်။ သားထဲမှာ ဝင်သွားတဲ့ ကျမ်းပိုဒ်တစ်ပိုဒ်ပဲဖြစ်ဖြစ်၊ ဝင်သွားတဲ့ နှုတ်ကပတ်တော်ပဲ၊ ဝင်သွားတဲ့ ဥပမာတစ်ခုပဲဖြစ်ဖြစ် ပြောကြည့်ပါဦး။ သူများအိပ်နေတဲ့အချိန်ကို သင်ယူလေ့လာနိုင်အောင်။ ဒါနီးစပ်တယ်၊ နီးစပ်၊ ဟိုနှစ်ယောက်နဲ့ဆိုင် နီးစပ်တယ်။ နောက်တစ်လုံးလုပ်ပါဦး။ ဒီနှစ်ယောက်တည်း ပြောပေးပါဦး။ အဲ့ဒါအကုန်ပဲလား။ မိုက်နေလို့သား။ သူများတွေဝေနေတဲ့အချိန်ကို ဆုံးဖြတ်နိုင်။ မဆိုးဘူး။ ပါရပြီ။ သတိကျေနပ်တယ်မဟုတ်လား။ သတိကျေနပ်ပါ။ ကျေနပ်တယ်။ သတိကျေနပ်ရပြီ။ ဒါပေမဲ့ ဒီညနေက ဆုကသုံးခုပဲလုပ်ထားတယ်။ လူကလေးယောက်ဖြစ်လာတော့ ဒီဆုနှစ်ခုပဲ သုံးယောက်မျှလိုက်နော်။ ဒီလဲ ပစံးဘျုးကစၢ်ယွၤဒိၣ်မးလီၤ။ အဲ့လောက်ပါသွားရင်လည်း ကျေနပ်တယ်နော်။ အဃိသတးန့ၣ် မ့ၢ်နီၢ်ဝါဒ်အဝဲကမၤန့ၢ်အပှဲၤလီၤ နက့ resource ဒ်တၢ်လိၤတစဲးမ့ၢ်အခံဂၤဒ် ခဲတနွံ တဘၣ်ဟါမၢ်ရံနီၤ, ခဲတနွံဒ်ကနၣ်ဂ့ၤဒီးတစဲးနီၤ. ကဲ ပဃ့ကညးလၢပတံၤသးဒ် ပတံၤသရၣ်သးဒ် အဝဲဒၣ်ကဟ့ၣ်ဝဲတၢ်ဂ့ၢ်ခီအံၤနီၤ. အဝဲသ့ၣ်သၢဂၤဒ်ကမၤန့ၢ်လီၤ ဒီးခံဖျၢၣ်လီၤဒ်သး မ့ၢ်လၢပဆိကမိၣ်ကဲကိးလီၤတဂၤဘၣ်ကိးဝဲခံဂၤအဃိသတးန့ၣ် ကမျၢ်ဒီးမ့ၢ်စၢ်အသးဝဲသ့ၣ်န့ၣ်နီၤ. အဘျုး အဘျုး တၢ်လံ တၢ်လံ အဘျုးဒိၣ်မးန့ၣ်လီၤ. စံးဘျုးဘၣ် သူၣ်စၢ်သးဘီၣ်သ့ၣ်တဖၣ် လၢအဝဲသ့ၣ်တမ့ၢ်လၢပမၤ မဲာ်ဆှးလီၤပသးဘၣ်, မ့ၢ်ဒၣ်ပမၤဂ့ၤထီၣ်က့ၤန့ၢ်သူၣ်စၢ်သးဘီၣ်သ့ၣ်တဖၣ် တၢ်အိၣ်လၢကစၢ်မဲာ်ညါဒီတဘျီမံက့ၤခီလီၤဒီး တတၢ်မုာ်. အဃိန့ၣ် ပနာ်လၢအဝဲသ့ၣ်တဖၣ်ဒ်ကမၤဝဲ တနီၤနီၤဒ်တဲဝဲဒၣ် တယ့ၣ်စတူးအဃိသတးန့ၣ် ဘၣ်သ့ၣ်တဲဝဲတဘၣ်ဘၣ်, တနီၤနီၤဒ်ဘၣ်သ့ၣ်ကသးပ့ၤနီၣ် ဒ်သိးပုၢ်ဒ့ခွါဝ့ၢ်လံၤတဲဝဲဒၣ်ကိးဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ပနာ်သပှၢ်ကတၢၢ် အဝဲသ့ၣ်တဖၣ် ထါညါခီဖျိဒီပုၢ်ဝဲၢ်သ့ၣ်တဖၣ်က့ၤမၤသ့ၣ်နီၣ်အဃိ ကသ့ၣ်နီၣ်ထီၣ်က့ၤ ဒီပုၢ်ဝဲၢ်သ့ၣ်တဖၣ်စ့ၢ်ကီး ဘျီပသးပ့ၤနီၣ်န့ၣ် ကသ့ၣ်နီၣ်ထီၣ်က့ၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ဃ့ဘါထုကဖၣ်. ဒီပုၢ်ဝဲၢ်ဒီးတၢ်အဲၣ်တၢ်သးကစၢ် ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, လၢတၢ်ခဲလၢာ်အပူၤ ပစံးဘျုးနၤလီၤ. ပစံးဘျုးနၤလၢနအိၣ်ဒီးပှၤလၢမုၢ်တနံၤအံၤ ဒ်မ့ၢ်ကစၢ်မုၢ်ဘှံးနံၤစီဆှံအသိး, စးထီၣ်လၢမုၢ်ဂီၤ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ် မုၢ်ဆါမ့ၢ်ဂ့ၤ ဒီးတုၤလၢမုၢ်ဟါ လၢဟါကျဲဆၢကရၢတၢ်ဘူၣ်တၢ်ဘါဆၢကတီၢ်ဒၣ်လဲာ်, ဒ်ပဃ့တ့ၢ်ကစၢ်အသိးဒီးကစၢ်သးဘိအိၣ်ဒီးပှၤ, ပဘူၣ်ထီၣ်ဘါထီၣ်ဘၣ်ကစၢ်လၢတၢ်သဘျ့, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်ဟူဘၣ်အီၤလၢမုၢ်တနံၤအံၤန့ၣ်, အသုတကဲထီၣ်တၢ်ကလီကလီလၢပဂီၢ်တဂ့ၤ. မ့မ့ၢ်တခီဒ်ကစၢ်ကလုၢ်ကထါတၢ်မ့ၢ်တၢ်တီသိၣ်လိနဲၣ်ယုာ်ပှၤအသိး, ပကသ့အိၣ်မူလူၤပိာ်ထွဲအဂ့ၤကတၢၢ်လၢပတၢ်အိၣ်မူပူၤကသ့ သိၣ်လိဒုးနၢ်ပၢၢ်ပှၤ ဒုးဆူၣ်ထီၣ်ပသးဂံၢ်ဘါဆိၣ်ဂ့ၤမၤစၢၤလၢပှၤန့ၣ်တက့ၢ်. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, လီၤဆီဒၣ်တၢ်လၢကတီၢ်ဒီးနၣ်ရံၣ်အံၤ ပသးအိၣ်ဃ့သကွံၢ်ညီတၢ်လၢပခရံာ်တၢ်အိၣ်ဖှိၣ်တဖုအံၤ, စးထီၣ်လၢပတၢ်အိၣ်ဖှိၣ်သရၣ်ဒိၣ်, ဒီးပသရၣ်သ့ၣ်တဖၣ်, ဒီးပတၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်ဖိလံၤ, ဟံၣ်ဖိဃီဖိဒူၣ်ဖိထၢဖိ အိၣ်လၢလီၢ်ယံၤလီၢ်ဘူး, အိၣ်လၢထံဂုၤကီၢ်ဂၤထံလီၢ်ကီၢ်ပူၤ, အိၣ်လၢတၢ်လီၢ်ကိတီၤဒဲး, ယွၤအတၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်တဖၣ်အလိၤထူးထူးတီၤတီၤ, မ့ၢ်တ့ၢ်လံကစၢ်ဖိမုၣ်ဖိခွါသ့ၣ်တဖၣ်လၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ဂုာ်ကျဲးစၢးမၤတ့ၢ်လံဝဲအဂ့ၤကတၢၢ်, ဆူညါစ့ၢ်ကီးန့ၣ်လၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး, ကမၤသကိးဘၣ်ဒံးဝဲအါန့ၢ်အန့ၣ် ဆိၣ်ဂ့ၤမၤစၢၤလၢ်မးတက့ၢ်. အံးထွဲကွၢ်ထွဲပၢဆှၢဃုက့ၤအဘၣ် ခရံာ်ဖိလံၤပျဲၢ်ဘီၣ်ကိးဒံကိးနီၢ်ဂၤဒဲး တၢ်အိၣ်ဖှိၣ်ဖိ ဒိၣ်ဆံးပြံသွါခဲလၢာ် လၢယွၤအတၢ်ဖံးတၢ်မၤအပူၤ, ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဟ့ၣ်လီၤသးပာ်စီဆှံသးအါထီၣ်, ဒ်န့ၣ်အသိး သ့ၣ်နီၣ်ဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ ကိးဒူၣ်ကိးထၢဒဲး, တဂၤလၢအဟံၣ်ဒူၣ်ဃီထၢဒၣ်ဝဲ အိၣ်ဒီးအစုတၢ်ဖံးတၢ်မၤလၢတၢ်လုၢ်အီၣ်သးသမူအဂီၢ်, ကမ့ၢ်စုထံၣ်တၢ်ဖံးတၢ်မၤကူၣ်ထီၣ်ဖံးမၤခဲလၢာ်, ကကဲထီၣ်လိၣ်ထီၣ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢယွၤ, ဒီးကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်မူမၤလၤကပီၤကစၢ်ယွၤအါထီၣ်လၢတၢ်အိၣ်မူအပူၤ, ဆိၣ်ဂ့ၤမၤစၢၤလၢ်မးတက့ၢ်. ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီး ပတၢ်အိၣ်ဖှိၣ်သရၣ်ဒိၣ်ဒီးတၢ်အိၣ်ဖှိၣ်သရၣ် မၤတံၤမၤသကိးသ့ၣ်တဖၣ် ကစၢ်ယွၤအတၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်တဖၣ်အလိၤထူးထူးတီၤတီၤကသ့ဆိၣ်ဂ့ၤမၤစၢၤလၢ်မးတက့ၢ်. ဒီးလီၤဆီဒၣ်တၢ် ပသ့ၣ်နီၣ်ဘၣ် လီၤဆီဒၣ်တၢ်ပပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ခ့ခါဆၢကတီၢ်မုၢ်မဆါတနံၤအံၤ ဒ်သိးဒီးပဝဲသူၣ်ဘီၣ်သးစၢ်သ့ၣ်တဖၣ် ပကယံၤဒီးကစၢ်ယွၤအဂီၢ် တၢ်ကွဲန့ၢ်လွဲန့ၢ်ပှၤအိၣ်အါမးလီၤ. မ့မ့ၢ်ဒၣ်လၢပဂံၢ်ပဘါဒုန့ၣ် တၢ်ကွဲန့ၢ်လွဲန့ၢ်သ့ၣ်တဖၣ်န့ၣ် ပတိာ်ဖျိမၤနၢၤအီၤတသ့တန့ၢ်ဘၣ်. အဃိဒီးပၢ်ယွၤဧၢ, ပကမ့ၢ်ကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢ အိၣ်ဒီးတၢ်သဒံၣ်သန့ၤသးလၢနၤ ပာ်ဒိၣ်နၤ ရ့လိာ်သးဒီးနၤလၢပတၢ်အိၣ်မူပူၤ, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒ်တၢ်သ့တၢ်လၢ်ဖိလၢကစၢ်ယွၤဟ့ၣ်သါပှၤသ့ၣ်တဖၣ်န့ၣ် ပကဟ့ၣ်ဆၢက့ၤကစၢ် ပကမၤလၤကပီၤက့ၤကစၢ်လၢပတၢ်အိၣ်မူပူၤ, ဒ်န့ၣ်အသိးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်မူဒီး မၤလၤကပီၤကစၢ်အါထီၣ်လၢပတၢ်အိၣ်မူပူၤ ကသ့အဂီၢ် ဆိၣ်ဂ့ၤမၤစၢၤလၢပှၤန့ၣ်တက့ၢ်. ဒုးပူၤဖျဲးဘၣ်ပှၤလၢမုၣ်ကီၤလံၢ်တၢ်လံပစီ တၢ်အၢတၢ်သီက့ၢ်ဂီၤအကလုာ်ကလုာ်မျိုးမျိုး, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဒိးပၢဒိးဆှၢသးလၢကစၢ်, ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢရ့လိာ်သးအါထီၣ်ဒီးကစၢ်လၢပတၢ်အိၣ်မူပူၤ, ဒီးပကအိၣ်မူမၤလၤကပီၤဘၣ်ဒံးကစၢ်လၢပတၢ်အိၣ်မူပူၤ အါန့ၢ်အန့ၣ်, သိၣ်လိဒုးနၢ်ပၢၢ်ပှၤ ဒုးဆူၣ်ထီၣ်ပသးဂံၢ်ဘါ ဆိၣ်ဂ့ၤမၤစၢၤလၢ်မးတက့ၢ်. လီၤဆီဒၣ်တၢ်ပသ့ၣ်နီၣ်ဘၣ် ပကျဲးစၢးကရၢခိၣ် အပၢ်အနီၢ်ကစၢ်ဒၣ်ဝဲ ပနၢ်ဟူသ့ၣ်ညါဘၣ်လၢ ခီဖျိလၢတၢ်ဆူးတၢ်ဆါမၤတံာ်တာ်အဃိဒီး ဘၣ်လဲၤထီၣ်တၢ်ဆါဟံၣ်လၢတၢ်ကူစါယါဘျါအသးအဂီၢ်န့ၣ်လီၤ. ပၢ်ကစၢ်ယွၤဧၢ, နမ့ၢ်ကသံၣ်သရၣ်အဂ့ၤကတၢၢ်လီၤ. ဒ်တဘျီနဟဲလီၤလၢဟီၣ်ခိၣ်ချၢ နကူစါယါဘျါတ့ၢ်လံ ကယဲၢ်မ့ၢ်ပှၤဆူးပှၤဆါပှၤက့ပှၤကွဲးသ့ၣ်တဖၣ်အသိးန့ၣ်, လၢကတီၢ်ဒီးနၣ်ရံၣ်အံၤစ့ၢ်ကီး လၢပ ကရၢခိၣ်အပၢ် တၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါဝဲအံၤန့ၣ် ပဃ့သကွံာ်ကညးဘၣ်ကစၢ်လၢ ကစၢ်သးဘိနကယၤထီၣ်ဘၣ်နစုစီဆှံလၢအလိၤ, လီၣ်ဖျါထီၣ်ဘၣ်နစိနကမီၤ, ဒီးကယဲၢ်မ့ၢ်ကသံၣ်ကသီသ့ၣ်ဝဲစွဲ စူးကါဘၣ်ဝဲတမံၤလၢ်လၢ်စ့ၢ်ကီးန့ၣ် ကမ့ၢ်ဒၣ်ဝဲတၢ်အံၤခီဖျိလၢကစၢ်, ဒီးလၢယွၤအစိကမီၤအဃိဒီး တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ် ကဟါမုၢ်ဟါမၢ်ကဘှ့ၣ်က့ၤဘျါက့ၤ အိၣ်ဆူၣ်ထီၣ်က့ၤပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဆိၣ်ဂ့ၤမၤစၢၤလၢ်မးတက့ၢ်. ကသံၣ်သရၣ်သရၣ်မုၣ်လၢအံးထွဲကွၢ်ထွဲအီၤသ့ၣ်တဖၣ် အတၢ်ကူၣ်ဘၣ်ကူၣ်သ့ အတၢ်သ့တၢ်ဘၣ်သ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤအတၢ်ဟ့ၣ်သါအဝဲသ့ၣ်အဃိဒီး တၢ်ကူၣ်ဘၣ်ကူၣ်သ့လၢအဝဲသ့ၣ်တဖၣ်ဒိးန့ၢ်ဘၣ်ဝဲလၢကစၢ်ယွၤ အဝဲသ့ၣ်တဖၣ်ကစူးကါဝဲဒၣ်လၢကျဲမ့ၢ်ကျဲတီ, ကဂုာ်ကျဲးစၢးစူးကါ ကူစါယါဘျါဝဲအဂ့ၤကတၢၢ်. ဒ်န့ၣ်အသိး ဟံၣ်ဖိဃီဖိဒူၣ်ဖိထၢဖိလၢအံးထွဲကွၢ်ထွဲအီၤကိးဒံကိးနီၢ်ဂၤဒဲး လၢမုၢ်ဆါမုၢ်နၤကလီၤဘှံးလီၤတီၤ လၢာ်ဂံၢ်လၢာ်ဘါဟ့ၣ်ဘၣ်အဝဲသ့ၣ်တဖၣ် သးအဂံၢ်ဘါနီၢ်ခိဂံၢ်ဘါလၢအပှဲၤ, ဒ်န့ၣ်အသိးတၢ်လၢအလိၣ်ဝဲတမံၤလၢ်လၢ် ကစၢ်သးဘိကမၤလၢထီၣ်ပှဲၤထီၣ်န့ၣ် မ့ၢ်ပတၢ်ဃ့သကွံာ်ကညးနၤ ဆိၣ်ဂ့ၤမၤစၢၤလၢ်မးတက့ၢ်. ဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီး ပကီၢ်ဆီထံး လံာ်စီဆှံကၠိခဲမုၢ်ဆ့ၣ် ပသ့ၣ်ညါဘၣ်လၢကၠိကအိးထီၣ်က့ၤန့ၣ်လီၤ. ဘၣ်ဆၣ် တၢ်ကၠိအိးထီၣ်က့ၤတဘျီအံၤန့ၣ် တမ့ၢ်ဒ်သိးဒီး ကိးဘျီဒဲးလၢပအိးထီၣ်လၢ in person လၢပသိၣ်လိ လၢမဲာ်သကိးမဲာ်ဘၣ်. မ့မ့ၢ်တခီပဘၣ်သိၣ်လိဒၣ်လၢ internet ခီဖျိလၢတၢ်အိၣ်အသးအဖီခိၣ်အဃိဒီး ပၢ်ယွၤဧၢ, internet line connection သ့ၣ်တဖၣ် တၢ်ခဲလၢာ်ကဘၣ်လီၢ်ဘၣ်စးကဘၣ်ဘျီးဘၣ်ဒါ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီး ကၠိခိၣ်ဒီးသရၣ်သရၣ်မုၣ် ပှၤလၢအိၣ်မူအိၣ်ဒါကိးဒံကိးနီၢ်ဂၤဒဲး လၢအဝဲသ့ၣ်တဖၣ်အတၢ်ဟ့ၣ်ခီဟ့ၣ်နီၤ အတၢ်သုတၢ်ကျဲၤ တၢ်ကိးမံၤကိးစဲးဒဲး ကစၢ်ယွၤကဆိၣ်ဂ့ၤဘၣ်, ဒီးတၢ်လၢအဝဲသ့ၣ်တဖၣ်ရဲၣ်ကျဲၤသုကျဲၤဖံးမၤဝဲ တၢ်ခဲလၢာ်ကကဲထီၣ်လိၣ်ထီၣ်ဝဲကသ့အဂီၢ် ဆိၣ်ဂ့ၤမၤစၢၤလၢ်မးတက့ၢ်. အံးထွဲကွၢ်ထွဲ ပၢဆှၢခုက့ၤဘၣ်သရၣ်သရၣ်မုၣ်ကိးဒံကိးနီၢ်ဂၤဒဲး ပှဲၤဒီးနီၢ်ခိနီၢ်သးအဂံၢ်ဘါလၢပှဲၤန့ၣ်တက့ၢ်. ဒ်န့ၣ်အသိး ကၠိဖိလၢကအိၣ်ကထီၣ်တၢ်မၤလိမၤဒိးသ့ၣ်တဖၣ်စ့ၢ်ကီးန့ၣ် ကအိၣ်ဒီးတၢ်ဂုာ်ကျဲးစၢးအဂ့ၤကတၢၢ်, ဒီးကမၤလိန့ၢ်တၢ်အဂ့ၤကတၢၢ်, ဒီးမုၢ်တနံၤန့ၣ် ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဖျိထီၣ်ဒီးနုာ်လီၤဘၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ဆိၣ်ဂ့ၤမၤစၢၤလီၤမးတက့ၢ်. ပၢ်ကစၢ်ယွၤဧၢ, ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မးလၢပတၢ်အိၣ်မူပူၤ နဆိၣ်ဂ့ၤနအံးထွဲကွၢ်ထွဲပၢဆှၢခုကယၤတ့ၢ်လံပှၤအသိး, ပတၢ်အိၣ်မူအိၣ်လီၤတဲာ်ပာ်လီၤပသးလၢကစၢ်စုပူၤ, ဟံးပစုနဲၣ်ပကျဲပၢဆှၢခုကယၤပှၤဒ်တၢ်ဘၣ်ကစၢ်အသး, ပျၢ်လီၤကွံာ်ပတၢ်ဂံၢ်စၢ်ဘါစၢ် ပတၢ်သရူးတၢ်ကမၣ်ခဲလၢာ်ဒီး ဒိကနၣ်ပတၢ်ထုကဖၣ်, မၤလၢပှဲၤပတၢ်ဃ့ကညးနၤဒ်တၢ်ဘၣ်ကစၢ်အသးအသိး, ပဃ့ထီၣ်လၢနဖိယ့ၣ်ၡူးခရံာ်မံၤအဃိလီၤ. ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ယွၤဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, တဟါညါအံၤခီဖျိလၢသူၣ်စၢ်သးဘီၣ်သ့ၣ်တဖၣ်အိၣ်လၢခရံာ်အပူၤ, ဒီးဒိးပၢဒိးဆှၢသးလၢကစၢ်အကလုၢ်ကထါတကးဒံးဘၣ်, ခီဖျိလၢတၢ်ထုကဖၣ်လၢစိာ်ထီၣ်အဝဲသ့ၣ်, ဒီးတၢ်မၤလိမၤဒိးလၢဟီၣ်ခိၣ်, ဃုာ်ဒီးသးသမူတၢ်ဒိၣ်ထီၣ်ဆူညါအံၤစ့ၢ်ကီး, ကမ့ၢ်ပှၤလၢအဒိၣ်ထီၣ်လၢယွၤဒီးပှၤကညီအမဲာ်ညါ, ကမ့ၢ်ပှၤသ့ၣ်တဖၣ်လၢကဲထီၣ်ပှၤဖးဒိၣ်သ့ၣ်တဖၣ်လၢကစၢ်ယွၤအဂီၢ်, ဃုာ်ဒီးသးလၢအဒ်ဝံအ့လံယၤအသးလၢအဆူၣ်ဝဲဒၣ်လၢကစၢ်ယွၤအဂီၢ်အံၤ, ကအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်, ဃုာ်ဒီး ကမ့ၢ်ပှၤသ့ၣ်တဖၣ်လၢကွဲမၤလိၤက့ၤပှၤလၢအကျဲတလိၤသ့ၣ်တဖၣ် သးစၢ်ကဒဲကဒဲဒ်သိး အဝဲသ့ၣ်တဖၣ်အံၤ လၢကမၤက့ၤဝဲဒၣ် ကဆှၢက့ၤဝဲဒၣ်ဆူကျဲအဂ့ၤ အဒိၣ်ကတၢၢ်ဆူတၢ်ဘူၣ်တၢ်ဘါလီၤကသ့ ဒ်န့ၣ်အသိး တဟါညါအံၤပၢ်သ့ၣ်တဖၣ်လီၤ လၢတီခိၣ်ရိၣ်မဲ ဒီးဟ့ၣ်ခီဟ့ၣ်နီၤ စံးထီၣ်ပတြၢၤ မၤလၤကပီၤ ဒ်ခိၣ်နၢ်သ့ၣ်တဖၣ်အသိး တဟါညါအံၤကစၢ်ကဆိၣ်ဂ့ၤပၢ်သ့ၣ်တဖၣ်ထူထူတီတီ ဃုာ်ဒီးပဖိသ့ၣ်တဖၣ်လၢဟဲဒီးစံးထီၣ်ပတြၢၤကစၢ်ကိးဒ်နီၢ်ဂၤဒဲး, မိၢ်ပၢ်သူၣ်က့သးပှၢ် သူၣ်စၢ်သးဘီၣ် ဖိဒံဖိသၣ်ကိးဂၤဒဲးအလိၤ, လၢစကြၢခိၣ် အပၢ်လၢမ့ၢ်ပတံၤ မီၣ်ရဲၣ်လၢဘၣ်ကွဲးဘၣ်ကၤသး ဃုာ်ဒီးပဒ့မုၢ် သရၣ်မုၣ်အဲၣ်ဝါဖီ ဒီးပှၤဘၣ်ဆူးဘၣ်ဆါအုၣ်အါသ့ၣ်တဖၣ် လၢဘၣ်အိၣ်လၢတၢ်ဆါဟံၣ် ဃုာ်ဒီးဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ, ထံကီၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်လီၤပျံၤလီၤဖုးအကလုာ်ကလုာ်သ့ၣ်တဖၣ်အလိၤ, တဟါညါအံၤ သူၣ်စၢ်သးဘီၣ်လၢအိၣ်လၢကစၢ်မဲာ်ညါလီၤဆီဒၣ်တၢ် လၢအိၣ်လၢစိမိၤခိၣ်အံၤကိးဂၤဒဲး, ဃုာ်ဒီးသူၣ်စၢ်သးဘီၣ်လၢအိၣ်လၢကစၢ်မဲာ်ညါလၢသုးဘူးရိၣ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ, ကမ့ၢ်သူၣ်စၢ်သးဘီၣ်လၢတၢ်အိၣ်မူပၢၢ်ဒံးထံကလ့ၢ်ဒံးမဲာ်, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, ယွၤဆိၣ်ဂ့ၤကိးဂၤဒဲး.